ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ဟ့ၣ်ဂံၢ်ဟ့ၣ်ဘါဘၣ်တၢ်က့ၤဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ် ကမျၢၢ်မ့ၢ်ဂ့ၤ, ပှၤတီခိၣ်ရိၣ်မဲမ့ၢ်ဂ့ၤ, ခိၣ်နၢ်သုးမုၢ်သံၣ်ဘိဒီးပှၤဘၣ်မူဘၣ်ဒါကိးဂၤဒဲး လၢဘၣ်ဃးဒီး တၢ်ကမၤန့ၢ်က့ၤထံသဘျ့ကီၢ်သဘျ့လၢကျဲဒ်လဲၣ်. ဒီးခဲခဲအံၤန့ၣ် ယဒိကနၣ်ဘၣ်ဝဲဒၣ်သရၣ်စၢန့ၣ် အတၢ်ကစီၣ်တခါ ပာ်လီၤဝဲဒၣ် ယကွၢ်န့ၣ် တလၢကွံာ် အဝဲန့ၣ် 700 လံ ပှၤဟဲကွၢ်အိၣ်ဖးအါညါ, နာ်က့န့ၣ် လီၤဆီဆီဒၣ်တၢ်ပှၤလၢအအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ်န့ၣ်, ယလဲၤဟံးန့ၢ်ဝံၤဒီး ပကဒိကနၣ်သကိးဝံၤဒီး ပကဆိကမိၣ်သကိး အဝဲန့ၣ် ဘၣ်ဃးဒီးတၢ်ကစီၣ်တခါအံၤ, ဒီးခါဆူညါခီန့ၣ် ယဘၣ်သးလၢ ပှၤလၢလီၢ်ကီထံလီၢ်ကီကီၢ်ကိးဂၤဒဲးန့ၣ် ကကတိၤတၢ်ကတိၤဒ်အံၤဒီး ကဆိကမိၣ်ဝဲဒၣ်တၢ်ဆိကမိၣ်ဒ်အံၤ, ခဲခဲအံၤန့ၣ် ပကလဲၤဒိကနၣ်သကိး, တၢ်တချုးလၢပလဲၤဒိကနၣ်သကိးဝဲဒၣ်တၢ်ကစီၣ်လၢသရၣ်စၢန့ၣ် ဘၣ်ဖျါထီၣ်ဝဲဒၣ်ဘၣ်ဃးဒီး အဝဲန့ၣ် တၢ်ပာ်ပနီၣ်လိာ်သးလၢ ပကမ့ၢ်ဝဲဒၣ်ပှၤတကလုာ်ဒ်လဲၣ်ဒီး ပကမၤန့ၢ်က့ၤတၢ်သဘျ့ဒ်လဲၣ်, ပကသူၣ်ထီၣ်ပထံပကီၢ်ဒ်လဲၣ်န့ၣ်, ကဟဲခီဖျိအသးလၢကျဲဒ်လဲၣ်န့ၣ် ပကလဲၤဒိကနၣ်သကိး, တချုးလၢပလဲၤဒိကနၣ်ဒံးဘၣ်ဒီး ယကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိလၢ ကဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ယတၢ်ကစီၣ်လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးခဲခဲအံၤန့ၣ် ပကလဲၤဒိကနၣ်သကိးဝဲဒၣ် ဘၣ်ဃးဒီး တၢ်ဃ့ထံဃ့ကီၢ်န့ၣ် ပကဘၣ်မၤအီၤဒ်လဲၣ်, ပကဘၣ် အဝဲန့ၣ်ပာ်ပနီၣ် ဒီးပာ်ဖျါထီၣ်ဂုာ်ကျဲးစၢးအီၤဒ်လဲၣ်န့ၣ် ပကလဲၤဒိကနၣ်သကိး. ဖဲအံၤန့ၣ် တၢ်ကတိၤလၢအရ့ဒိၣ် ဒီးတၢ်ကတိၤလၢ ပကြၢးပာ်သူၣ်ပာ်သးသ့ၣ်တဖၣ်န့ၣ် ယကလဲၤ ကံၣ် stop ဒီးယကတဲထွဲအီၤလၢအဂ့ၢ်အကျိၤတဆံးတက့ၢ်. တဂ့ၤလၢတနံၤညါဖဲက့ၤ ဒိးဟီန့ၣ်ဒီး တဘျီတခီၣ်ယတဲတၢ်ဒီး ပှၤတဲဒၣ် နဲန့ၣ်တဲလၢထံသဘျ့ကီၢ်သဘျ့လိၤလိၤန့ၣ်ဝံၤလီၤ, တလိၣ်ဟးတဲတၢ်ဂ့ၢ်တၢ်ကျိၤအဂၤက့ၤဆိဘၣ်. တဲလၢနထံသဘျ့ကီၢ်သဘျ့ ပှၤမၤန့ၢ်ဒ်လဲၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဒ်ပှၤဂၤဃ့ထီၣ်ဝဲအသိးန့ၣ်ဒီး ပကဆဲးတဲဝဲဒၣ်ဘၣ်ဃးလၢ ပဝဲပှၤကညီဒီး ပကဘၣ်တဲထံသဘျ့ကီၢ်သဘျ့အဂ့ၢ်န့ၣ်လီၤ. နာ်က့တဘျီတခီၣ် ပကွၢ်လၢထံသဘျ့ကီၢ်သဘျ့အဂ့ၢ်န့ၣ်ဒီး ပဘၣ်တဲစ့ၢ်ကီးတၢ်ဂ့ၢ်လၢဟဲဘၣ်ဒိဆါ ဟဲတလူၤ ဟဲတလူၤထံထံသဘျ့ကီၢ်သဘျ့လီၤ. နာ်က့တၢ်ဂ့ၢ်လၢဟဲကဲထီၣ်သး ပပှၤကညီအကျါအိၣ်တကြၢးတဘၣ် ပမ့ၢ်တတဲဘၣ်န့ၣ်န့ၣ် အဝဲတလူၤလိာ်သးဘၣ် တဘျီခီၣ်ပဆိကမိၣ်ဒ်န့ၣ်. အဃိဒီးတဟါညါဒီး ပကဲက့ၤတဲဒၣ်ဘၣ်ဃးဒီး ကီၢ်သူလ့ၤထံသဘျ့ကီၢ်သဘျ့ကန့ၢ်အဂီၢ် ဒီးအဝဲဒၣ်တၢ်ဘၣ်ထွဲဘၣ်ဃး လၢကီၢ်ပယီၤပူၤ လၢအမ့ၢ်ဝဲဒၣ် ပှၤတဖုလၢခဲအံၤအမံၤဒိၣ်သးဖျါထီၣ်လၢထံဂုၤကီၢ်ဂၤဖီခိၣ်မ့ၢ်ဂ့ၤ, ပကွဲးဒၣ်လၢ AA Arakan န့ၣ်လီၤ. ဒီးအဝဲပပှၤကညီန့ၣ် ပတၢ်ခွဲးတၢ်ယာ်ဂ့ၤဒိၣ်န့ၢ် Arakan ဧါ, မ့တမ့ၢ်မ့ၢ်ဒ်လဲၣ် ပကတဲတကဲးဖိ, ဒီးပှၤတၢ်ဘၣ်ထွဲဘၣ်ဃးဒိၣ်ကတၢၢ်န့ၣ် တဟါညါဟီန့ၣ် ပအဲၣ်ဒိးတဲဝဲဒၣ်တၢ်ကစီၣ်ပထံၣ်ဘၣ်လၢ Somaliland, Somaliland န့ၣ်ဒီးမ့ၢ်ဝဲဒၣ် ထံကီၢ်တဘ့ၣ်လၢခဲခဲအံၤ မ့ၢ်ဃူသးဖျါထီၣ်ဝဲဒၣ်ဒ်လံ. တဲဝဲဘၣ်ဃးဒီး အဝဲန့ၣ် ရခိုင် အဝဲန့ၣ်ဘၣ်ဃးဒီးရခၢၣ် ဝံၤန့ၣ် ကလဲၤတဲဝဲဘၣ်ဃးဒီး အဝဲန့ၣ် Somaliland, Somaliland အံၤန့ၣ် လၢအပူၤကွံာ်န့ၣ် ပတဲဝံၤတဘျီလံ အဝဲန့ၣ် သရၣ်မၤတတၢ်, သရၣ်မၤတတၢ်လၢပသ့ၣ်ညါအီၤလၢသရၣ်ဘှဲၣ်မူန့ၣ် အဝဲဒၣ်ဃုဖးလံာ်ဖးလဲၢ်ဒီး ဟဲဟ့ၣ်ခီဟ့ၣ်နီၤလီၤပှၤလၢဘၣ်ဃးဒီး အဝဲန့ၣ်ကလုာ်လၢ အခီပညီခီန့ၣ် အိၣ်ဘူးဃီတသ့ဘၣ်, အဝဲန့ၣ်တၢ်ထံၣ်တဒ်သိးဘၣ်, တၢ်ထံၣ်တလီၤပလိာ်ဘၣ်, ထုးဖးအသး လၢသူၣ်ထီၣ်ဝဲဒၣ်ထံသဘျ့ကီၢ်သဘျ့န့ၣ် မၤဝဲဒ်လဲၣ်န့ၣ်ဒီး အဝဲန့ၣ်ပလဲၤနၢ်ဟူဘၣ်လၢသရၣ်မၤတတၢ်အတၢ်ပာ်ဖျါ ဒီးခဲခဲအံၤန့ၣ် သရၣ်စၢန့ၣ်ဟဲကတိၤကဒီးတဘျီကဒီးန့ၣ်ဒီး ပကလဲၤဒိကနၣ်သကိးဒီး ပကပဲာ်ထံနီၤဖးသကိးဒီး ပကဆိကမိၣ်သကိးတၢ်ဆိကမိၣ်တခါအံၤဒီး ပကကတိၤသကိးတၢ်ကတိၤတခါအံၤလၢဘၣ်ဃးဒီးတၢ်သူၣ်ထီၣ်ထံသဘျ့ကီၢ်သဘျ့န့ၣ် ပတဲတ့ၢ်လၢညါအပူၤကွံာ်တဘျီခံဘျီလံဘၣ်ဃး Somaliland ဒီးလၢကျိာ်ကလုာ်တၢ်ကစီၣ်ပူၤစ့ၢ်ကီး တဲဝဲဒၣ်ဘၣ်ဃး Somaliland န့ၣ်လီၤ. အဃိန့ၣ်ဒီး ထံကီၢ်တဘျုးဘ့ၣ် စီၤစူဒ့ၣ်လၢကဲထီၣ်ပတဲတ့ၢ်မးဒီး ဝီစကိၣ်မ့ၢ်ဂ့ၤ ထံကီၢ်တဘျုးဘ့ၣ် ဖၣ်ပူၣ် ထံကီၢ်ကျါန့ၣ်န့ၣ် ကဲထံကီၢ်လၢဂဲၤလိာ်ဝဲဒၣ်ထံသဘျ့ကီၢ်သဘျ့. အဃိန့ၣ်ဒီး ဒ်လဲၣ်ဒ်လဲၣ်တနံၤအံၤပအဲၣ်ဒိးတဲဒၣ်ဘၣ်ဃးပပှၤကညီ ဒီးတၢ်ကစီၣ်လၢဟဲထီၣ်ဝဲဒၣ်ခဲခဲအံၤအမုာ်တခါန့ၣ်ဒီး လၢပပှၤကညီအကျါ ဒီးပထံၣ်လၢထံကီၢ်လၢပတဲဂဲၤလိာ်ထံသဘျ့ကီၢ်သဘျ့ Somaliland ပကတဲဘၣ်ဃးတၢ်ဂ့ၢ်ကီတစဲးဖိ လၢ ဘၣ်မနုၤလၢအတၢ်ဂ့ၢ်ကီန့ၣ်ဒီး ဟဲကဲထီၣ်ဝဲဒၣ်လၢတၢ်ဂ့ၢ်ညီသ့ ဟဲကဲထီၣ်ဟဲသဘျ့ထီၣ်သ့ဝဲဒၣ်. ပပှၤကညီန့ၣ်ဒီး ပတမ့ၢ်တၢ်ဂ့ၢ်ကီထဲန့ၣ်ညါဘၣ်. ဘၣ်မနုၤပကဲထီၣ်တၢ်သဘျ့တသ့ဘၣ်လဲၣ်န့ၣ်ဒီး ပအဲၣ်ဒိးတဲသကိးတၢ်ဂ့ၢ်ဝဲန့ၣ်လီၤ. ပအဲၣ်ဒိးတဲတၢတခါန့ၣ်န့ၣ် ပထံၣ်ဘၣ်လံ ပှၤအါဂၤ ဟဲသံကွၢ်ဝဲဒၣ် ဘၣ်ဃးဝဲဒၣ်လၢ ပကတဲတ့ၢ်မး screen တဘ့ၣ် ဆိကမိၣ်သးသုကထံၣ်လီၤ. အဝဲအံၤလၢအပူၤကွံာ် 3 နံၣ် လၢအဝဲဒၣ် Somaliland အဝဲဒၣ် president အဃိန့ၣ်ဒီး အဝဲဟဲထံၣ်လိာ်သးဒီး အဝဲ screen တဘ့ၣ်ဝံၤအံၤန့ၣ် အဝဲန့ၣ်လၢအပူၤကွံာ် 3 နံၣ်န့ၣ် Somaliland အကိတိာ်ဟဲထံၣ်လိာ်သးဒီး အဝဲန့ၣ် အမဲရကၤအကီၢ်ခိၣ် အဝဲဒၣ် president Biden ဖဲန့ၣ်အခါန့ၣ် မ့ၢ်ဝဲဒၣ် Biden ကဲဝဲဒၣ်ကီၢ်ခိၣ်ဆၢကတီၢ် အဃိန့ၣ်ဒီး ဟဲထံၣ်လိာ်သးဒီးကတိၤသကိးဘၣ်ဃးဒီးတၢ်ဖံးတၢ်မၤ ဒ်ပဒိၣ်ပပှၢ်အသိးန့ၣ်လီၤ. ဒီးဟဲထံၣ်လိာ်သးဒီးတဲသကိးတၢ် လၢ Washington လၢ DC လၢ White House လၢဘျီၣ်ဖးဒိၣ်အပူၤ ဒီးတၢ်ကတိၤခဲလၢာ်ခဲဆ့န့ၣ်ဒီး ပမ့ၢ်တဲန့ၣ်ဒီး Biden န့ၣ် အိၣ်ဒီးတၢ် agreement တၢ်ထံၣ်ဃုာ်လီၤပလိာ်ဃုာ် သးလီၤပလိာ်ဃုာ်လၢ Somaliland န့ၣ် ကြၢးအိၣ်လီၤဖးဒီးကဲထီၣ်ဝဲဒၣ်ထံကီၢ်လီၤန့ၣ်ဒီး အဝဲန့ၣ်အိၣ်ဘၣ်စၢၤလၢ Biden အတၢ်ဆိကမိၣ်ပူၤလီၤတံၢ်လီၤဆဲးလံ. ပှၤလၢအလီၤကီထံလီၤကီကီၢ် ဒီးလိၣ်ဘၣ်တၢ်သဘျ့နီၢ်နီၢ်န့ၣ် အဝဲသ့ၣ်ဂုာ်ကျဲးစၢးဝဲ လဲၤထံၣ်လိာ်သးဒီး ထံဒိၣ်ကီၢ်လဲၢ် ကီၢ်အမဲရကၤကီၢ်ခိၣ်န့ၣ်ဒီး တုၤမ့ၢ်ကီၢ်အမဲရကၤကီၢ်ခိၣ်ထံၣ်ဒီး အဝဲန့ၣ် Somaliland အကိတိာ်ခိၣ်ကျၢၢ်အံၤန့ၣ်ဒီး အိၣ်ဒီးအတၢ်ပာ်သူၣ်ပာ်သးလၢအခီပညီခီန့ၣ် အဝဲအတၢ်မုၢ်လၢ်ကွၢ်စိအဖီခိၣ် အဝဲန့ၣ်န့ၣ် ပကွၢ်လၢတၢ်ကစီၣ်ပူၤ, ပကွၢ်လၢတၢ်ကစီၣ်ပူၤန့ၣ်ဒီး ပကထံၣ်ဘၣ်လၢခိၣ်နၢ်ဖဲသ့ၣ်တဖၣ်ဟဲထံၣ်လိာ်သးဒီး Somaliland အ president အဝဲအံၤပကွၢ်ဘၣ်က့ၤန့ၣ်ဒီး ပမ့ၢ်ဘၣ်ကွၢ်က့ၤန့ၣ်န့ၣ် Somaliland န့ၣ် အဝဲဟးထီၣ်ဝဲဒၣ်လၢ Somalia အပူၤ, ဒီးပမ့ၢ်ဘၣ်ကွၢ်က့ၤန့ၣ်န့ၣ် ဖဲလၢ ပမ့ၢ်တဲလၢ 1997 လၢတၢ်ဂ့ၢ်ကဲလၢကဲထီၣ်သးဒိၣ်ဒိၣ်ကတၢၢ်တဘျီန့ၣ် ဖဲဒၣ်ဖဲတဲလၢ 1994 ဖဲန့ၣ် အိၣ်ဒီးတၢ်ဂ့ၢ်ခီဖးဒိၣ်တခါ လၢဝဲဒၣ်တၢ်ဘၣ်ဂ့ၢ်ဂုာ်န့ၣ်ဒီး တၢ်မၤသံမၤဝီအါဂီၢ်ဂီၢ်ဒီး Somalia န့ၣ်လီၤ. အဃိန့ၣ်ဒီး နမ့ၢ်ဟဲလၢ နမ့ၢ်အိၣ်ဘၣ်လၢ Minnesota န့ၣ် နကထံၣ်ဘၣ် Somalia အါမးန့ၣ်လီၤ. ဒီး Somalia သ့ၣ်တဖၣ်န့ၣ်န့ၣ် နမ့ၢ်လဲၤ ယဲန့ၣ်ယကဲပှၤဆှၢလံာ်ဖိအဃိန့ၣ်ဒီး Somalia အဒၢးန့ၣ်ဒီး ယဆိကမိၣ်သး အတအါန့ၢ်အဖျၢၣ် တကလးတကထိဘၣ်န့ၣ် ယသ့ၣ်ညါလီၤ. အဃိန့ၣ်ဒီး apartment ဖးဒိၣ်တဖျၢၣ်ဖဲန့ၣ် Somalia ပြးန့ၣ်လီၤ. အဃိန့ၣ်ဒီး ဖဲလၢယထံၣ်အီၤဆၢကတီၢ်န့ၣ်ဒီး အဝဲခီပညီန့ၣ်ဒီး နမ့ၢ်လဲၤကတိၤဒီး နမ့ၢ်သံကွၢ်ဘၣ်ဃး Somaliland န့ၣ်ဒီး ဆိလီၤဝဲသ့ၣ်လၢခိၣ်နူာ်ဒီး အဝဲမ့ၢ်ပှၤတဖၣ်လၢ အဝဲဒၣ်တဲတအီတဲတရီတပါဝဲဒၣ် Somaliland န့ၣ်ဒီး အၢအၢသီသီန့ၣ်လီၤ. နာ်သက့န့ၣ် မ့ၢ်ကွၢ်က့ၤလၢတၢ်အိၣ်ဖျါလၢဟီၣ်ခိၣ်အမဲာ်သၣ်န့ၣ်န့ၣ် Somaliland န့ၣ်န့ၣ် အပတီၢ်ဟဲထီန့ၢ်ဒံး Somalia ဒံး. အဝဲန့ၣ်န့ၣ် အဝဲဒၣ် Somalia န့ၣ် 1995 96 န့ၣ် အကဲတၢ်ဒုးဖးဆူၣ်ညါ ဒီးအ့ၣ်လိာ်သးဒုးလိာ်သး အဝဲဒၣ်က့ဒီးဒုးဝဲဒၣ် နၤတလီၤယၤတလီၤလၢၤဘၣ် ဒုးလိာ်သးတပ့ၢ်လၢၤဘၣ်. လၢတၢ်ဂ့ၢ်တၢ်ကျိၤတၢ်လၢ Somalia န့ၣ် အကတိၤကျိာ်ဒ်သိးသိးန့ၣ်လီၤ. အကတိၤကျိာ်ဒ်သိးသိး အတၢ်ဖံးတၢ်မၤခဲဆၢခဲလၢာ်ခဲဆ့န့ၣ် ဒ်သိးလီၤ. နာ်က့ဒီး အဝဲသ့ၣ်ထုးဖးသးတမံၤဟီန့ၣ်ဒီး ခီဖျိတၢ်ပၢတၢ်ပြး တၢ်ပၢတၢ်ပြးန့ၣ်ဒီး အဝဲဒၣ်အိၣ်ဝဲဒၣ်လၢ တဘျီခါန့ၣ် Italy ပှၤ Italy သ့ၣ်တဖၣ်န့ၣ်ပၢအီၤအဃိဒီး အဝဲ colony သ့ၣ်တဖၣ်န့ၣ်ဒီး အဲၣ်ဒိးအိၣ်တ့ၢ်ဒံးဝဲဒၣ်လၢ Italy တၢ်ပၢတၢ်ပြး တနီၤန့ၣ်အိၣ်လၢ British အဃိန့ၣ်ဒီး အဝဲသ့ၣ်တဖၣ်တၢ်ထံၣ်န့ၣ်တဒ်သိးဘၣ်. တဒ်သိးဘၣ်အဃိန့ၣ် အဝဲအ့ၣ်လိာ်သးဒီးအဲၣ်ဒိးထုးဖးသးန့ၣ်ဒီး ကဲပှၤတကလုာ်ဃီလီၤ ပမ့ၢ်တဲတၢ်ကတိၤန့ၣ် ဖဲအံၤန့ၣ် ပကထံၣ်န့ၢ်ဒီးတၢ်တခါဒီး အဝဲန့ၣ်ဘၣ်မနုၤဃိလၢ Somaliland န့ၣ် အဲၣ်ဒိးထုးဖးအသးဒီး Somalia လဲၣ်န့ၣ် ပကတဲဝဲတၢ်ကတိၤညီညီဖိန့ၣ် ခီဖျိလၢ Somaliland န့ၣ် ထံၣ်ဝဲဒၣ် Somalia အတၢ်ဖံးတၢ်မၤအံၤ တၢ်လဲၤထီၣ်လဲၤထီတအိၣ်ဘၣ်, တၢ်ကဲဘျုးကဲဖှိၣ်တအိၣ်ဘၣ်, အိၣ်ဒီးတၢ်အ့ၣ်လိာ်သးဝးလိာ်သး, တၢ်ထီဒုၣ်ထီဒါလိာ်သး, တၢ်တဃူတဖိးဘၣ်, တၢ်ထံၣ်တဒ်သိးဘၣ်, တၢ်တသူၣ်ဒီးထံသဘျ့ကီၢ်သဘျ့ဘၣ်အဃိဒီး ပမ့ၢ်အိၣ်ဒၣ်ဒ်အံၤန့ၣ်န့ၣ် ခီပညီခီန့ၣ် တမ့ၢ်တၢ်လၢကလဲၤထီၣ်လဲၤထီဘၣ်ဒီး တမ့ၢ်တၢ်လၢ အဝဲန့ၣ် ပကမၤန့ၢ်က့ၤထံသဘျ့ကီၢ်သဘျ့ဘၣ်. ပကအိၣ်ဒၣ်လၢဒၣ် အဝဲန့ၣ် ဒုးလိာ်သးဘီဘီ, မုာ်လိာ်သးဘီဘီ, ကးထီၣ်က့ၤတၢ်ဒုးဘီဘီ, အိၣ်ပတုာ်ဘီဘီဒီး တၢ်ကဲဘျုးကဲဖှိၣ်တအိၣ်ဘၣ်အဃိဒီး ခီပညီခီန့ၣ် Somalia န့ၣ် အိၣ်ဝဲဒၣ်လၢ ပှၤလၢ အဘၢထံအီၣ်ကီၢ်ဒီး ဟဲပၢအဝဲသ့ၣ်သ့ၣ်တဖၣ်အတၢ် ပကတဲလၢအတၢ်စိတၢ်ကမီၤ အတၢ်ပၢတၢ်ပြးအဖီလာ်အဃိဒီး အဝဲသ့ၣ်န့ၣ် အိၣ်မူဒၣ်လၢသနူဝဲန့ၣ်အဖီခိၣ်လီၤ. ကလီၤဂာ်ဒ်လဲၣ်န့ၣ် ကလီၤဂာ်ဒ်သိးပဝဲ ပှၤကညီဖိခဲခဲအံၤန့ၣ် အဝဲန့ၣ် ပ KNU န့ၣ် အိၣ်ဝဲဒၣ်လၢ ကီၢ်ပယီၤအပူၤ, ကညီကလုာ်န့ၣ် အိၣ်ဝဲဒၣ်လၢကီၢ်ပယီၤအပူၤ, နာ်က့ ကညီကလုာ်ခီန့ၣ် ဘၣ်တၢ်တီခိၣ်ရိၣ်မဲလၢ KNU, KNU ခီန့ၣ် အိၣ်ဝဲဒၣ်လၢ အဝဲန့ၣ် ကီၢ်ပယီၤအပူၤ, ဒီး KNU ခီန့ၣ် အိၣ်ဝဲဒၣ်လၢပယီၤအတၢ်တီခိၣ်ရိၣ်မဲအဖီလာ်အဃိန့ၣ်န့ၣ် အဝဲသ့ၣ်မၤလိန့ၢ်ဒၣ်လၢပယီၤအတၢ်ဟံးစုနဲၣ်ကျဲအပူၤအဖီခိၣ်, ဒီးအဝဲသ့ၣ်န့ၣ် ကွၢ်ဖဲပယီၤကရဲၣ်ကျဲၤ ကွၢ်ဖဲပယီၤကတွံၢ် ကွၢ်ဖဲပယီၤကဟံးစုနဲၣ်ကျဲန့ၣ် အဝဲသ့ၣ်န့ၣ် အိၣ်မူလူၤပိာ်မၤထွဲဝဲဒ်သိးပယီၤအတၢ်ဟံးစုနဲၣ်ကျဲအသိး, ပယီၤမ့ၢ်တဲလၢပဒုးတၢ်ခးဒီး ပဒုးတၢ်ခး, ပယီၤမ့ၢ်တဲလၢ မၤသကိးတၢ်ဒီးပှၤဒီး မၤသကိးတၢ်ဒီးပှၤ, ပယီၤမ့ၢ်တဲလၢ ပကလဲၤလၢ federal လီၤ ပကသူၣ်ထီၣ်သကိးကီၢ်ကၠိဖိလီၤဒီး အဝဲသ့ၣ်ဒိကနၣ်ဝဲဒၣ်ပယီၤအတၢ်ဟံးစုနဲၣ်ကျဲ အတၢ်ရဲၣ်တၢ်ကျဲၤ တၢ်စံးတၢ်ကတိၤသ့ၣ်တဖၣ်န့ၣ် အခီပညီန့ၣ် အဝဲန့ၣ် အတၢ်လဲၤထီၣ်လဲၤထီတအိၣ်ဘၣ်န့ၣ် လီၤဂာ်ဒ်သိးပဝဲပှၤကညီဖိတကလုာ်အံၤန့ၣ်လီၤ. အဝဲန့ၣ်ဘၣ်မနုၤအဃိလၢ အဝဲန့ၣ် ပဘၣ်တဲဝဲဒၣ်တၢ်ဂ့ၢ်တၢ်ကျိၤဝဲအံၤလဲၣ် ဒီးဘၣ်မနုၤအဃိလၢယဘၣ်လဲၤဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲအံၤလဲၣ်န့ၣ်န့ၣ် အဝဲလီၤဂာ်လီၤအသးဒီးပဝဲပှၤကညီဖိခဲခဲအံၤန့ၣ် ပထံၣ် KNU အဝဲန့ၣ် တီခိၣ်ရိၣ်မဲဝဲဒၣ်ကညီဒီတကလုာ်ညါ ကညီဒီကလုာ်စၢဖှိၣ်ကရၢ လၢကညီဒီကလုာ်စၢဖှိၣ်ကရၢအပဒိၣ်ပပှၢ်အတၢ်တီခိၣ်ရိၣ်မဲအဖီလာ်ခီန့ၣ် အိၣ်ဝဲဒၣ်ဒီး အဝဲန့ၣ် KNLA KNDO ဒ်သိးတၢ်ကရၢကရိလၢအဂုၤအဂၤ ဒ်သိးဒီး တၢ်ကရၢကရိဖးဒိၣ်လၢမ့ၢ်ဝဲဒၣ် KYO KWO ပှၤသ့ၣ်တဖၣ်ဝဲန့ၣ်န့ၣ် ကဲဝဲဒၣ်တၢ်ကရၢကရိနာ်က့န့ၣ်န့ၣ် အိၣ်ဒၣ်လၢ KNU အတၢ်တီခိၣ်ရိၣ်မဲအဖီလာ်လီၤအဃိန့ၣ်ဒီး ပကထံၣ်ဘၣ်လၢမုၢ်နံၤဒိၣ်မုၢ်နံၤထီ ပကထံၣ်ဘၣ်လၢ အဝဲန့ၣ် မုၢ်နံၤလီၤဆီအိၣ်ထီၣ် ဒ်သိးဒီးအဝဲသ့ၣ်တၢ်ပာ်ပနီၣ်ဝဲဒၣ်လၢ ခီပညီတၢ်ပၢၢ်ဆၢမုၢ်နံၤ ပှဲၤဒီးဝံၤနံၣ်လံလဲၣ် ဒ်မ့ၢ်တၢ်မၤလၤကပီၤဘၣ်ဒီး အီ ကတိၤလီၤတၢ်တဘျီတဘျီ ဟ့ၣ်ဂံၢ်ဟ့ၣ်ဘါတၢ်တဘျီတဘျီ တၢ်လၢယအဲၣ်ဒိးတဲခီန့ၣ်န့ၣ် ပထံၣ်ဘၣ်လၢကလံၤကျါခဲခဲအံၤန့ၣ် ဒ်သိးဒီး ပဖုဘီမ့ၢ်ပှၤသုးက့ယဲၢ် ဝံၤဒီးပထံၣ်ဘၣ်ကဒါက့ၤဒီး သုးက့ယဲၢ်အသုးက့ခိၣ် ယတဲမ့ၢ်ကမၣ်ဒီးဝံသးစူၤ သုးခိၣ်ဂ့ၤနွံ ကတိၤဒိၣ်မၤလၤကပီၤဝဲဒၣ်အဝဲန့ၣ် ဘီမုၢ်ကရၢ အဝဲန့ၣ် ဘီမုၢ်ကရၢကဲထီၣ် အနံၣ် 40 အမုၢ်နံၤ ကတိၤဒိၣ်ဝဲဖုဘီနာ်က့ ကတိၤဒိၣ်မၤလၤကပီၤဝဲ တၢ်လၢယအဲၣ်ဒိးတဲဖဲအံၤန့ၣ်န့ၣ် နသုးမုၢ်သံၣ်ဘိကအိၣ်ဒၣ်ကယဲၢ် နသုးမုၢ်သံၣ်ဘိ အဝဲန့ၣ်ကအါဒၣ်ဝဲ ဒီးနကဒုးဒၣ်ဒၣ်ကယဲၢ် နကဒုးဒၣ်ဒၣ်ဝဲ နတၢ်စံးတၢ်ကတိၤကဂ့ၤဒၣ်ဝဲ နတၢ်စံးတၢ်ကတိၤကကဲဂံၢ်ကဲဘါဒၣ်ဝဲ တၢ်လၢအရ့ဒိၣ်ကတၢၢ်ခီန့ၣ်န့ၣ် နမ့ၢ်ပိာ်ဒၣ်ပှၤလၢအတလီၤကီထံလီၤကီကီၢ်ဘၣ်အခံခီန့ၣ်ဒီး နကဘၣ်စံၣ်ပိာ်ဒၣ်ပှၤခံတကျဲၤကျဲၤ တကျဲၤကျဲၤ ပှၤမ့ၢ်လဲၤလၢ federal ဒီး နဘၣ်လဲၤလၢ federal ပှၤမ့ၢ်တွံၢ်နၤလၢ ပဘၣ်မၤတၢ်မုာ်တၢ်ခုၣ်ဒီး ဘၣ်မၤတၢ်မုာ်တၢ်ခုၣ် တၢ်လၢယအဲၣ်ဒိးတဲဖဲအံၤန့ၣ်န့ၣ် နသုးမုၢ်သံၣ်ဘိကအိၣ်ဒၣ်ဝဲ ဒီးနတၢ်ဟ့ၣ်ဂံၢ်ဟ့ၣ်ဘါကဂ့ၤဒၣ်ဝဲ ဒီးနတၢ်စံးတၢ်ကတိၤအကံၢ်အစီအလုၢ်အပှ့ၤကဂ့ၤထဲလဲၣ်ဂ့ၤန့ၣ် နတၢ်ဒါလီၤ တၢ်လဲၤကျဲ ဘၣ်ဃးဒီးတၢ်ကမၤန့ၢ်က့ၤ ထံသဘျ့ကီၢ်သဘျ့ နတၢ်ဒါလီၤအကျဲဖျိဖျိဖျါဖျါမ့ၢ်တအိၣ်ဘၣ်န့ၣ် နထံၣ်ဘၣ် နထံၣ်ဘၣ်နကီၢ်တသ့ဘၣ်, နထံၣ်ဘၣ်ကညီအိၣ်ဒီးအကီၢ်တသ့ဘၣ်, နထံၣ်ဘၣ်နတၢ်သဘျ့တသ့ဘၣ်. တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဖဲအံၤန့ၣ်န့ၣ် ဘၣ်ဃးဒီး အဝဲန့ၣ် KNU အတၢ်လဲၤကျဲ, KNLA တၢ်လဲၤကျဲ, KNDO တၢ်လဲၤကျဲ, PC တၢ်လဲၤကျဲ, DKBA တၢ်လဲၤကျဲ, အဝဲန့ၣ် BGF တၢ်လဲၤကျဲ, နအိၣ်ဒီးတၢ်စုကဝဲၤမ့ၢ်, နအိၣ်ဒီးနခိၣ်နနၢ်မ့ၢ်, နာ်က့တၢ်လၢအရ့ဒိၣ်တခါလၢနကဘၣ်ဆီလီၤပာ်လီၤလၢဘၣ်ဃးဒီး တၢ်ဃ့ထံဃ့ကီၢ် ထံရူၢ်ကီၢ်သဲးအက့ၢ်အဂီၤ, အဝဲန့ၣ်ဘၣ်ဃးဒီး ကီၢ်သူလ့ၤအ body ကီၢ်သူလ့ၤအက့ၢ်အဂီၤမ့ၢ်တအိၣ်ဘၣ်န့ၣ်န့ၣ်, နကဒုးတၢ်ဖဲလဲၣ်ဒုး နကမၤဖဲလဲၣ်မၤ လၢနကထံၣ်ဘၣ် နအိၣ်ဒီးနကီၢ် လၢနကထံၣ်ဘၣ်နပှၤကလုာ်အိၣ်ဒီးအကီၢ် နကထံၣ်ဘၣ်နပှၤကလုာ်အိၣ်ဒီးအတၢ်သဘျ့န့ၣ် လ့ၤတက့ၢ် ကဲထီၣ်အသးတသ့ဘၣ်. နကထံၣ်ဘၣ်နပှၤကလုာ်အိၣ်ဒီးအထံအကီၢ်, နကထံၣ်ဘၣ်နအိၣ်ဒီးနထံနကီၢ်ကသ့အဂီၢ်, နကထံၣ်ဘၣ်နအိၣ်ဒီးနတၢ်သဘျ့ကသ့အဂီၢ်န့ၣ်န့ၣ်, နဘၣ်ကွဲးလံာ်ကွဲးလဲၢ်ဃ့ထီၣ်, နဘၣ်ပာ်ဖျါထီၣ်, နဘၣ်ဂုာ်န့ၢ်, နဘၣ်ဘိးဘၣ်ရၤလီၤ, ကွဲးလံာ်ကွဲးလဲၢ်ဃ့ထီၣ်ဆူဘီမုၢ်စၢဖှိၣ်ကရၢ, လၢနအိၣ်ဒီးနက့ၢ်နဂီၤ, လၢနအိၣ်ဒီးနပဒိၣ်, နအိၣ်ဒီးနပဒိၣ်ပပှၢ်, နအိၣ်ဒီးနသုးမုၢ်သံၣ်ဘိ, နအိၣ်ဒီးနထံဖိကီၢ်ဖိ, ခဲခဲအံၤန့ၣ် ပမ့ၢ်ဘၣ်က့ၤကွၢ်ထိၣ်သတြီၤကဒါက့ၤန့ၣ်, ကညီဖီၣ်စုကဝဲၤကိးဖုဒဲးန့ၣ်န့ၣ် စးထီၣ်လၢ KNU, KNLA, KNDO အဝဲန့ၣ် BGF, DKBA, PC, KTLA လၢပှၤဖီၣ်တၢ်စုကဝဲၤကိးဖုဒဲးအကျါန့ၣ်န့ၣ် လၢကဒါလီၤဝဲဒၣ် အထံရူၢ်ကီၢ်သဲးဖျိဖျိဖျါဖျါဒီး လၢကပာ်ဖျါထီၣ်ဝဲဒၣ်ထံရူၢ်ကီၢ်သဲးအက့ၢ်အဂီၤ ဘၣ်ဃးဒီးကီၢ်သူလ့ၤအက့ၢ်အဂီၤန့ၣ် မ့ၢ်ဘၣ်တဲဝဲလိၤလိၤန့ၣ်န့ၣ် အိၣ်ဝဲဒၣ် KTLA တဖုလီၤ. KTLA တဖုန့ၣ် ထုးဖးအသးတယံာ်ဒံးဘၣ် ဒီးအဝဲဒၣ်န့ၣ် တမၤဘံဘူမၤအါသးဒီးဒုၣ်ဒါအတၢ်ဟ့ၣ်စုနဲၣ်ကျဲဘၣ်. ဂဲၤဆၢထၢၣ်ဝဲဒၣ်လိၤလိၤလၢတၢ်ကသူၣ်ထီၣ်ထံသူၣ်ထီၣ်ကီၢ်လီၤ. လၢအမ့ၢ်ဝဲဒၣ်ကီၢ်သူလ့ၤန့ၣ် ဘၣ်မနုၤဃိလၢကဘၣ်ထုးဖးအသးဒီး ဘၣ်သူၣ်ထီၣ်ဝဲဒၣ် ထံသဘျ့ကီၢ်သဘျ့လၢအမ့ၢ်ဝဲဒၣ်ကီၢ်သူလ့ၤန့ၣ်လဲၣ်န့ၣ်န့ၣ် အဝဲ အတၢ်အိၣ်သးအက့ၢ်အဂီၤန့ၣ် လီၤဂာ်ဒ်သိးဒီး Somaliland ဒီး Somalia, Somaliland န့ၣ် ထံၣ်ဝဲဒၣ်လၢအိၣ်ဃုာ်ဒီး Somalia အံၤန့ၣ် အတၢ်ကဲဘျုးကဲဖှိၣ်တအိၣ်ဘၣ်, အတၢ်လဲၤထီၣ်လဲၤထီတအိၣ်ဘၣ်, လၢကသူၣ်ထီၣ်ထံသူၣ်ထီၣ်ကီၢ်ဒီးတဘိးဘၣ်ရၤလီၤဝဲဘၣ်, တဒါလီၤဝဲဘၣ်. လၢတၢ်န့ၣ်အဃိဒီး Somaliland န့ၣ် ကွၢ်န့ၣ်တၢ်အံၤ တဘၣ်လၢၤဘၣ်. အတၢ်ကဲဘျုးတအိၣ်ဘၣ်, အတၢ်လဲၤထီၣ်လဲၤထီတအိၣ်ဘၣ်. ပမ့ၢ်တမၤတၢ်နီတမံၤမံၤဘၣ်န့ၣ် ပကဘၣ်အိၣ်ဒၣ်ဒ်အံၤလီၤ. တကၠိဝံၤတကၠိ, တကၠိဝံၤတကၠိန့ၣ် ပကဘၣ်အိၣ်ဒၣ်ဒ်အံၤလီၤအဃိဒီး Somaliland န့ၣ် ကၢ်ထီၣ်ထုးဖးအသး, ကၢ်ထီၣ်ထုးဖးအသးဒီးဘိးဘၣ်ရၤလီၤဝဲဒၣ်လၢ အဝဲန့ၣ် အတၢ်သဘျ့န့ၢ်လံ, အထံအကီၢ်အိၣ်လံ. ပှၤပာ်ပနီၣ်နီၣ် တပာ်ပနီၣ်နီၣ်, ပှၤဟ့ၣ်ဟ့ၣ်တဟ့ၣ်ဟ့ၣ်, ပှၤကဒုၣ်ဒွဲၣ်စံးအၢ ထဲလဲၣ်ဒုၣ်ဒွဲၣ်စံးအၢ, ပှၤကနံၤဘၣ်ဖးလဲၢ်ဒၣ်ဝဲ, အဝဲသ့ၣ်ဒၣ်ဝဲ ပာ်ပနီၣ်လီၤအသးဒီးဃ့ထီၣ်ဝဲ. လၢတၢ်န့ၣ်အဃိဒီး ပကဆဲးဒိကနၣ်သကိးကဒီး နာ်က့ဒီး Somalia လ့ၤတက့ၤတအဲၣ်ဒိးဟ့ၣ်အီၤဘၣ်. အဃိန့ၣ်ဒီး အဝဲသ့ၣ်ဒုး 1995 ဖဲအံၤန့ၣ် ပကထံၣ်ဘၣ်လၢ Somaliland န့ၣ် ထုးဖးအသးဒီး Somalia န့ၣ်, Somalia န့ၣ် လ့ၤတက့ၤတဟ့ၣ်ဝဲဒၣ် အဝဲန့ၣ် Somaliland လၢကထုးဖးအသးဘၣ်, လၢကပာ်ပနီၣ်လီၤအသးလၢပှၤတကလုာ်ဒီး ကဃ့ထီၣ်ထံဃ့ထီၣ်ကီၢ်ဃ့ထီၣ်တၢ်သဘျ့န့ၣ် လ့ၤတက့ၤ Somalia တဟ့ၣ်ဘၣ်. လီၤဂာ်ဒ်သိးဒီးပ KNU ဒီး KTLA ခဲခဲအံၤလီၤ. KNU ဃီန့ၣ် လဲၤဝဲဒၣ်လၢ ပဒုၣ်ဒါအတၢ်တီခိၣ်ရိၣ်မဲအတၢ်ဟ့ၣ်စုနဲၣ်ကျဲအဖီလာ်, ဒီးမ့မ့ၢ်လၢ KTLA ကီၢ်သူလ့ၤအပဒိၣ် ကီၢ်သူလ့ၤအသုးမုၢ်ဒိၣ်ခီန့ၣ် ထံၣ်ဝဲဒၣ် ပဝဲဒၣ်န့ၣ် ပတအဲၣ်ဒိးလဲၤလၢပယီၤဒုၣ်ဒါအတၢ်တီခိၣ်ရိၣ်မဲအဖီလာ်ဘၣ်အဃိန့ၣ် ပထုးဖးပသး လၢပကသူၣ်ထီၣ်ထံသဘျ့ကီၢ်သဘျ့. လၢတၢ်န့ၣ်အဃိဒီး တၢ်ဂ့ၢ်တခါအံၤခီဖျိလၢ လီၤသးစၢၤဆၢ ဒီး ကြၢးလၢပ ပာ်သူၣ်ပာ်သးလၢတၢ်ဂ့ၢ်တၢ်ကျိၤတခါအံၤအဃိဒီး ယဟဲဟံးန့ၢ်ဒီး ယရၤလီၤဒုးဒိကနၣ်ဘၣ်က့ၤဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢအလီၤကီထံလီၤကီကီၢ်တဘျီကဒီး 1985, 85, 86, 89, ဖဲန့ၣ်တၢ်ဒုးတၢ်ယၤ တမ့ၢ်လၢ 95 ဘၣ်, 85, ဒုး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 မးန့ၣ်ဒီး မၤတပ့ၤလၢၤဘၣ်, မၤတပ့ၤလၢၤဘၣ်ဘျီန့ၣ်ဒီး အဝဲဒၣ် ဃုကျဲတဘၣ်လၢခံဒီး အကစၢ်ဒၣ်ဝဲ ပာ်လီၤဟီၣ်ကဝီၤ, ပာ်လီၤဟီၣ်ကဝီၤန့ၣ်က့ ပှၤထီၣ်ခးအီၤလီၤဒုးအီၤန့ၣ်လီၤ. ဘျီန့ၣ် ဝဲကွဲးဒၣ်လၢ ဝဲဒၣ် declare လီၤသး declaration ပာ်လီၤသး ယၤအံၤပှၤအိၣ်ဒီးပှၤထံပှၤကီၢ်လံ. ဒီးဖဲန့ၣ်အဆၢကတီၢ်န့ၣ်န့ၣ် လၢအပူၤကွံာ်န့ၣ် မၤဝဲဒၣ် rebel တၢ်ကိးလၢ rebel တၢ်ကိးဒၣ်လၢ ခီဖျိပှၤပူထီၣ်လီထီၣ်တၢ် ထီဒါဝဲဒၣ်ပဒိၣ် နာ်က့ဖဲလၢ 1991 လါမ့ၤ 18 သီန့ၣ်ဒီး အဝဲပာ်ဖျါထီၣ်အသးလၢ independent န့ၣ်လီၤ. ခီဖျိလၢ declare ဒီးအထံကီၢ်န့ၣ်ဒီး declare ဒီး independent တဘျီဃီန့ၣ်န့ၣ် declare ဒီး independent ဝံၤဘျီန့ၣ်န့ၣ်ဒီး အဝဲဒၣ်မုၢ်တနံၤလၢ declare independent တၢ်ပၢၢ်ဆၢန့ၣ်ကတၢၢ်ဝဲဒၣ်ဖဲန့ၣ်န့ၣ်လီၤ. တၢ်ပၢၢ်ဆၢကတၢၢ်ဝဲဒၣ် ဒီးဖဲပမ့ၢ်တဲလၢ declare independent န့ၣ်ဒီး အကစၢ်ဒၣ်ဝဲ ပာ်လီၤဟီၣ်ကဝီၤ, ပာ်လီၤဟီၣ်ကဝီၤန့ၣ်က့ ပှၤထီၣ်ခးအီၤလီၤဒုးအီၤန့ၣ်လီၤ. ဘျီန့ၣ် ဝဲကွဲးဒၣ်လၢ ဝဲဒၣ် declare လီၤသး declaration ပာ်လီၤသး ယၤအံၤပှၤအိၣ်ဒီးပှၤထံပှၤကီၢ်လံ. ဒီးဖဲန့ၣ်အဆၢကတီၢ်န့ၣ်န့ၣ် လၢအပူၤကွံာ်န့ၣ် မၤဝဲဒၣ် rebel တၢ်ကိးလၢ rebel တၢ်ကိးဒၣ်လၢ ခီဖျိပှၤပူထီၣ်လီထီၣ်တၢ် ထီဒါဝဲဒၣ်ပဒိၣ် နာ်က့ဖဲလၢ 1991 လါမ့ၤ 18 သီန့ၣ်ဒီး အဝဲပာ်ဖျါထီၣ်အသးလၢ အဝဲန့ၣ် ပကထံၣ်ဘၣ်လၢဖဲ 1991 လါမ့ၤ 18 သီန့ၣ် အဝဲ declare လီၤအသး ဒီးပာ်ဖျါထီၣ်အသးလၢအခီပညီန့ၣ် အတၢ်သဘျ့န့ၢ်လံ အထံအကီၢ်အိၣ်လံ. ဒ်န့ၣ်အသိးန့ၣ် ပဝဲနာ်က့ခဲခဲအံၤန့ၣ် ပှၤလၢလီၤဆီဆီဒီး ပှၤလၢလီၤကီထံလီၤကီကီၢ်သ့ၣ်တဖၣ်န့ၣ် 2025 လါယူၤ 14 သီန့ၣ် ပကမၤလၤကပီၤတၢ်သဘျ့မုၢ်နံၤ ပက declare လီၤ, ပကပာ်ဖျါထီၣ် ပကမၤလၤကပီၤဝဲဒၣ် အဝဲန့ၣ်တၢ်သဘျ့အမုၢ်နံၤ, ပှၤကဒုၣ်ဒွဲၣ်စံးအၢ ပှၤထဲလဲၣ်ဒုၣ်ဒွဲၣ်စံးအၢ ပကမၤ, ပှၤကနံၤဘၣ်ဖးလဲၢ်ပှၤ ပှၤကစံးဘျုးစံးတြီပှၤထဲလဲၣ်ထဲလဲၣ် ပကမၤလၢတၢ်န့ၣ်အဃိဒီး ပကကွၢ်လိန့ၢ်ဝဲဒၣ်ကီၢ်တဘ့ၣ်အံၤ, ပှၤတပာ်ပနီၣ်အီၤလၢ ကလုာ်တကလုာ်ဘၣ်, ပှၤတပာ်ပနီၣ်အီၤလၢကီၢ်တဘ့ၣ်ဘၣ်, ပှၤတဟ့ၣ်အီၤအတၢ်သဘျ့ဘၣ်, အကစၢ်ဒၣ်ဝဲသ့ၣ်န့ၣ် ကကျဲးစၢးဝဲ ပာ်ပနီၣ်လီၤအသး, ပာ်ပနီၣ်လီၤအကီၢ် ပာ်ပနီၣ်လီၤအတၢ်သဘျ့ မၤလၤကပီၤဒၣ်ဝဲအတၢ်သဘျ့အဃိဒီး အဝဲန့ၣ် ပဝဲပှၤကညီဖိစ့ၢ်ကီး ပှၤလၢအလီၤကီထံလီၤကီကီၢ်သ့ၣ်တဖၣ်န့ၣ် ပကဂုာ်ကျဲးစၢး အဝဲန့ၣ် မၤန့ၢ်က့ၤပထံပကီၢ် လၢ independent န့ၣ်လီၤ. ခီဖျိလီၤ declare ဒီးအထံကီၢ်န့ၣ်ဒီး declare ဒီး independent တဘျီဃီန့ၣ်န့ၣ် declare ဒီး independent ဝံၤဘျီန့ၣ်န့ၣ်ဒီး အဝဲဒၣ်မုၢ်တနံၤလၢ declare independent တၢ်ပၢၢ်ဆၢန့ၣ်ကတၢၢ်ဝဲဒၣ်ဖဲန့ၣ်န့ၣ်လီၤ. တၢ်ပၢၢ်ဆၢကတၢၢ်ဝဲဒၣ် ဒီးဖဲပမ့ၢ်တဲလၢ declare independent န့ၣ်ဒီး မတၤတဂၤမးတတူၢ်လိာ်အီၤဘၣ် ဆၢကတီၢ်ဝဲန့ၣ်န့ၣ် ထံကီၢ်တဘ့ၣ်မးတတူၢ်လိာ်အီၤဘၣ်. ဒီးတၢ်ကစၢ်ဂဲၤလိာ်ဝဲ ဒီးဟဲဝဲဒၣ်ဆူ ဟဲဝဲဒၣ်ဆူ ဟဲလိာ်ဝဲဒၣ်ဆူ UN စီၤနီၢ်ခိၣ်ပျဲၢ်နီၢ်ခိၣ် လဲၤထီၣ်တၢ်လီၢ်န့ၣ်က့ ပှၤတတူၢ်လိာ်နီတဂၤဘၣ်. မနုၤလၢခီဖျိလၢအဝဲဒၣ် မ့ၢ်ဝဲဒၣ်ပှၤတကလုာ်ဃီ ကတိၤလိာ်သးကျိာ်ဘၣ် နၢ်ပၢၢ်လိာ်သး ခီဖျိနာ်က့နီၢ်တယၢ်ဒ် နမ့ၢ်ထံၣ်လၢခဲဒၣ်မၤလီၤဆီဝဲဒၣ် တၢ်လီၤဆီအိၣ် အဃိန့ၣ်ဒီး အကီၢ်န့ၣ်ဒီးတမ့ၢ်လၢအလဲၤထီၣ်ထဲန့ၣ်ညါဘၣ်. အဃိန့ၣ်ဒီး အဝဲန့ၣ်ဒီး လၢ ပထံၣ်ဘၣ်လၢကီၢ်အမဲရကၤအပူၤ legislation မ့ၢ်ဂ့ၤ အဝဲဒၣ် ကီၢ်အမဲရကၤအပူၤန့ၣ်န့ၣ် ခီဖျိထံကီၢ်လၢအဒိၣ်ထီၣ်အဃိးဃဲသ့ၣ်တဖၣ်န့ၣ်ဒီး အတၢ်တတူၢ်လိာ်အီၤဘၣ်. ပမ့ၢ်တဲမ့ၢ် Somalia ဒ်နးကတၢၢ်လီၤ တုၤကမုၢ်မဆါတနံၤညါလီၤ. အဃိဘၣ်ဆၣ်သနာ်က့န့ၣ်ဒီး president လၢအမ့ၢ်ဝဲဒၣ် Abdullahi Mohamed ပှၤကျါန့ၣ်အမံၤကီၢ်ယဲၢ် Abdurrahman နာ်က့ Mohamed ဒ်လီၤတံၢ်လံ Mohamed န့ၣ်လီၤ. အဝဲန့ၣ်ဒီး ပှၤတဂၤအံၤန့ၣ်န့ၣ် အဝဲဂဲၤလိာ်ဝဲဒၣ် ခီဖျိန့ၣ်ဒီး ပမ့ၢ်တဲလၢတၢ်ကတိၤလၢာ်န့ၣ်ဒီး မုၢ်မဆါတနံၤညါအံၤ ဒီး president အဝဲန့ၣ်ဒီး declare အသးအဝဲဒၣ် ခီဖျိဒီးထုးဖးသးဝံၤတထံၣ်ဃီန့ၣ်န့ၣ် တၢ်လၢအလီၤဆီတၢ်လၢအကဲဘျုးကဲဖှိၣ် လၢအဒုးလိာ်သးမုၢ်ကလၢ 85 89 ဒုးနၤဒုးယၤဒုးဒုးအဝဲဒၣ်တၢ်လၢ Somaliland န့ၣ် အဂံၢ်စၢ် ဘၣ်မနုၤ နဂံၢ်စၢ်လီၤ နထီဒါပဒိၣ်နမၤတပ့ၢ်ဘၣ်. အဃိန့ၣ်ဒီးအဝဲ လၢခံလၢ ဖဲအံၤန့ၣ် ပကထံၣ်ဘၣ်လၢဖဲ 94, 95 ဒီး 1994 န့ၣ် အဝဲဒၣ်အခီပညီကန့ၣ် ထီဒါဒၣ်က့ၤအပဒိၣ် ထီဒါဒၣ်က့ၤ Somalia န့ၣ် နာ်က့န့ၣ် အဝဲဒၣ်န့ၣ် အဂံၢ်စၢ် မၤဝဲတပ့ၢ်ဘၣ် ကဲမၤဝဲတပ့ၢ်ဘၣ်သနာ်က့န့ၣ် ဃုကျဲ အတၢ်အိၣ်သးန့ၣ် လီၤဂာ်ဒ်သိးဒီးပဝဲပှၤကညီဖိခဲခဲအံၤလီၤ. ပဝဲနာ်က့ KNU ခဲခဲအံၤန့ၣ် ပကလဲၤလၢထံသဘျ့ကီၢ်သဘျ့ သူၣ်ထီၣ်ကညီအကီၢ်လၢအမ့ၢ်ကီၢ်သူလ့ၤအံၤန့ၣ်န့ၣ် အဝဲတူၢ်လိာ်ဝဲသ့ တူၢ်လိာ်ဝဲတသ့ဘၣ် အဝဲဃီန့ၣ် ကသူၣ်ထီၣ်ဝဲဒၣ် federal မၤ ကဲထီၣ်ကီၢ်တဘ့ၣ်ဃီဒီးဒုၣ်ဒါ ကဲထီၣ်ကီၢ်တဘ့ၣ်ဃီဒီးပယီၤ အဃိန့ၣ်န့ၣ် နဃ့ထံသဘျ့ကီၢ်သဘျ့တဟ့ၣ်နၤဘၣ် လၢတၢ်န့ၣ်အဃိဒီး လ့တက့ၤတူၢ်လိာ်ဝဲတသ့ဘၣ်. အဃိန့ၣ် နမ့ၢ်ဃ့ထံသဘျ့ကီၢ်သဘျ့နာ်က့န့ၣ် တူၢ်လိာ်ဝဲတသ့ဘၣ် လၢတၢ်န့ၣ်အဃိဒီး ဖှံလီၤဝဲအပှၤ ဖှံလီၤဝဲအဖိသ့ၣ်တဖၣ်လၢ ကဘၣ်ထီဒုၣ်ထီဒါတၢ် တဲဟးဂီၤဟးဂီၤတၢ် လၢတၢ်န့ၣ်အဃိဒီး မ်ပှၤလၢအအဲၣ်ဒိးသူၣ်ထီၣ်ထံသဘျ့ကီၢ်သဘျ့သ့ၣ်တဖၣ်ကိးဂၤဒဲး ဒီးပှၤလၢအလီၤကီထံသဘျ့ကီၢ်သဘျ့သ့ၣ်တဖၣ်ကိးဂၤဒဲးန့ၣ် ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤ လၢဘၣ်မနုၤအဃိလၢ KTLA ကီၢ်သူလ့ၤအသုးမုၢ်ဒိၣ် GOK ကီၢ်သူလ့ၤအပဒိၣ်န့ၣ် ဘၣ်ထုးဖးအသးဒီး အဝဲန့ၣ် KNU လၢကျဲဒ်လဲၣ်န့ၣ် ခဲကဲန့ၣ် အိၣ်ဖျိအိၣ်ဖျါဝဲဒၣ်ရှဲရှဲဖျိဖျိဖျါဖျါလၢ အဝဲအခီပညီဃီန့ၣ် တၢ်လိၣ်ဘၣ်တဒ်သိးဘၣ်. အဝဲန့ၣ်ခီပညီဃီန့ၣ် တဖုဃီန့ၣ် တလိၣ်အကီၢ်လၢၤဘၣ် တလိၣ်အကလုာ်လၢၤဘၣ်. အဝဲန့ၣ်ကကဲထီၣ်တၢ်တမံၤဃီဒီးဒုၣ်ဒါလီၤ. တဖုဃီန့ၣ် တဒူၣ်ဃီန့ၣ် ကဘၣ်သူၣ်ထီၣ်ကညီအကီၢ်လီၤ. ကဘၣ်သူၣ်ထီၣ်ကီၢ်သူလ့ၤလီၤ. ကဘၣ်မ့ၢ်ဒၣ် ယထံယကီၢ်လီၤ. လၢနကဘၣ်ဟဲပၢယၤန့ၣ် တၢ်ခွဲးတၢ်ယာ်တအိၣ်ဘၣ်. သုတအိၣ်လၢတၢ်ထီဒါတခါအံၤအပူၤတဂ့ၤအဂီၢ်န့ၣ်န့ၣ် အမ့ၢ်ခိၣ်လၢအပဒိၣ်အဂံၢ်ဘါလၢပှဲၤအတၢ်ကူၣ်ဘၣ်ကူၣ်သ့လၢပှဲၤအတၢ်နၢ်ပၢၢ်လၢပှဲၤဒီး တုၤခဲခဲအတၢ်ဒုးန့ၣ်တကတၢၢ်ဘၣ်နာ်က့ဒီး ခီဖျိလၢ1900 မ့ၢ်ခိးဝဲဒၣ်လၢအပဒိၣ်ပပှၢ်သ့ၣ်တဖၣ် ကစးထီၣ်မၤဝဲဒီးအတၢ်ကူၣ်ဘၣ်ကူၣ်သ့လၢပှဲၤဒီး အတၢ်ဂုာ်ကျဲးစၢးဒီးမၤန့ၢ်က့ၤဒၣ်ဝဲဒီး တုၤခဲခဲအံၤန့ၣ် တၢ်အဘျုးအဖှိၣ် တၢ်တဟဲပၢၢ်ထီၣ်နီတမံၤမံၤဒံးဘၣ်. လၢထံၣ်ကၠိဝဲဒ်န့ၣ်အဃိဒီး အဝဲသ့ၣ် declare လီၤဝဲ ပာ်ပနီၣ်လီၤအသးဒီး မၤလၤကပီၤဝဲဒၣ် ပာ်ပနီၣ်လီၤဝဲဒၣ်အတၢ်သဘျ့မုၢ်နံၤ ဒီးမၤလၤကပီၤဝဲ 91န့ၣ်ဒီး အဝဲမၤထီၣ်တဲာ်ဝဲဒၣ်တၢ်ပၢၢ်ဆၢဒီး ကိးလီၤသးလၢ ပမ့ၢ်ပှၤလီၢ်ကီထံလီၢ်ကီကီၢ်လီၤ. တဘျီညါအံၤ ဖဲန့ၣ်အဆၢကတီၢ်န့ၣ်န့ၣ် အဝဲဒၣ်ပှၤကၢ်လီၤ မၤလၤကပီၤဝဲဒၣ် ပှၤတမၤလၤကပီၤတၢ်ပၢၢ်ဆၢမနုၤဘၣ်. 1991န့ၣ်ဒီး အဝဲမၤလၤကပီၤဝဲဒၣ် တၢ်သဘျ့အမုၢ်နံၤန့ၣ်လီၤ. ဒီးပမ့ၢ်ကွၢ်န့ၣ် တၢ်သဘျ့န့ၣ်လၢ တုၤမုၢ်မဆါတနံၤညါ တၢ်သဘျ့တန့ၢ်ဒံးဘၣ်. နာ်က့န့ၣ်ဒီး ဟီၣ်ခိၣ်ဒီဘ့ၣ်သ့ၣ်ညါလၢအဝဲမၤလၤကပီၤဒီး independent ထံကီၢ်မုၢ်နံၤ ပှၤသ့ၣ်ညါကိးနီၢ်ဂၤဒဲးန့ၣ်လီၤ. ဒီး ပထံၣ်ဘၣ်လၢအပူၤကွံာ်3နံၣ်အဆၢကတီၢ်န့ၣ်န့ၣ် အဝဲန့ၣ်ကီၢ်ခိၣ်န့ၣ်ဟဲဝဲဒၣ်ဆူ president လၢ Joe Biden အိၣ်, နဆိကမိၣ်သးကွၢ် အကစၢ်ပာ်ပနီၣ်လီၤအသး ကစၢ်ဂဲၤလိာ် နာ်က့ခဲဘၣ်မနုၤလၢကီၢ်ခိၣ်န့ၣ် ဟဲဝဲဒၣ်ဆူ အထံကီၢ်လၢအဒိၣ်ကတၢၢ်တဘ့ၣ် အ White House အ capital အရူအတ့န့ၢ်လဲၣ်န့ၣ်ဒီး နဆိကမိၣ်သးကွၢ် အမ့ၢ်ဒုးတၢ်လၢပှၢ်လၢ်ကျါခးသံနၤသံယၤသံ အမ့ၢ်တဒံၣ်ချဲဒံးဖဲဒီး လ့တက့ၤဝဲကျါဟဲတသ့နီတဘျီဘၣ်. အဃိန့ၣ်ဒီးအဝဲအံၤ အခါလၢ Somali လဲၣ် ဖဲအံၤန့ၣ် ပကထံၣ်န့ၢ်ကဒီးတၢ်တခါဒီး အဝဲသ့ၣ်မ့တမ့ၢ်လၢ declare လီၤဝဲလၢကလဲၤလၢထံသဘျ့ကီၢ်သဘျ့ တၢ်သူၣ်ထီၣ်ထံကီၢ်ဘၣ်န့ၣ် လ့တက့ၤန့ၣ် ဟဲဝဲဒၣ်လၢ အခီပညီခီန့ၣ် အမဲရကၤကီၢ်ခိၣ်အိၣ်တတုၤဘၣ် ဟဲဝဲတသ့ဘၣ်. ခီပညီခီန့ၣ် တမ့ၢ်ပှၤလၢအလီၤကီထံလီၤကီကီၢ် ဃ့ထံဃ့ကီၢ်ဘၣ်. ခီဖျိလၢအဝဲသ့ၣ်ထုးဖးအသးဒီး လီၤကီထံလီၤကီကီၢ် ဃ့ထံဃ့ကီၢ်အဃိန့ၣ် ဟဲပာ်ဖျါထီၣ်ဝဲဒၣ်လၢ ယၤန့ၣ်ယလိၣ်ဘၣ်ယထံယကီၢ်, ယပှၤကလုာ်လိၣ်ဘၣ်အထံအကီၢ် လိၣ်ဘၣ်တၢ်သဘျ့ လိၣ်ဘၣ်တၢ်ခွဲးတၢ်ယာ်, အဃိန့ၣ်ဟဲဝဲသ့ မ့တမ့ၢ်လၢ declare အသးပာ်ပနီၣ်လီၤအထံကီၢ်အိၣ်ဃူအိၣ်ဖိးဒီး ဒုးတၢ်သ့ၣ်တဖၣ်န့ၣ်ဒီး လၢခံန့ၣ်ဒီး Somalia ခဲခဲအံၤ Joe Biden ဆၢကတီၢ်လၢအပူၤကွံာ် 2020 ဖဲန့ၣ်န့ၣ် 21 ဖဲန့ၣ်န့ၣ် Joe Biden န့ၣ်ဒီးကိးထီၣ်အီၤဒီးဟဲထံၣ်လိာ်သး ပတဲဒီးလၢကတိၤသကိးတၢ် ဒီးတပာ်နီၣ်ဘၣ်. ခဲခဲအံၤစ့ၢ်ကီး ဖဲန့ၣ်အဆၢကတီၢ်န့ၣ်ဒီး ဝဲလၢဟဲလၢ White House အဆၢကတီၢ်န့ၣ်ဒီး ပှၤဆန္ဒပြအိၣ်ဒံး Somaliland လဲၤဟ့ၣ်ဂံၢ်ဘါ support ဆီၣ်ထွဲကီၢ်ခိၣ်ဟဲဝဲဒၣ်ဆူဟံၣ် တၢ်တခါအံၤလီၤဂာ် ကျဲတဘိဃီလီၤဂာ်တၢ်တခါဃီဒီးပှၤပှၤကညီဖိအတၢ်ဂဲၤလိာ်ခဲခဲအံၤလီၤ. ဖဲ Somaliland အကီၢ်ခိၣ်ဟဲလၢ White House အဆၢကတီၢ်န့ၣ် ဘၣ်တၢ်ဆန္ဒပြ ဘၣ်တၢ်ခီပညီ ဘၣ်တၢ်တြီမၤန့ၢ်တၢ်အီၤအိၣ်ဒံး ပဝဲနာ်က့ ခဲခဲအံၤန့ၣ် ဘၣ်ဃးဒီး KTLA ဘၣ်ဃးဒီးပှၤလၢလီၤကီထံလီၤကီကီၢ်သ့ၣ်တဖၣ် လၢကလဲၤပာ်ဖျါထီၣ်သးလၢဟံၣ်ဝါခဲခဲအံၤန့ၣ် ဘၣ်တၢ်ဂုာ်ကျဲးစၢးမၤတံာ်တာ်ဂီၤစုဂီၤခီၣ် လ့ပစီမၤဘံဘူမၤသဘံၣ်သဘုၣ်တၢ်ဒီဒူၣ်ဒီထၢ နာ်က့က့န့ၣ် ပကန့ၢ်န့ၢ်တၢ်မၤလိဖဲအံၤ ဒီးပကလဲၤပကမၤ မ့ၢ် Somalia ဟီဒ်လဲၤဆန္ဒပြ ဟ့ၣ်ပှၤဝဲန့ၣ် ပှၤဘူၣ်ထီၣ်လီထီၣ် ပှၤတကြၢးဘၣ်ပှၤအီၣ်ဟုၣ် အဝဲန့ၣ် KNU အပှၤသ့ၣ်တဖၣ်န့ၣ် လီၤဂာ် Steal our culture, steal our land, steal our everything, steal our KNU အပှၤလၢတလီၤကီထံလီၤကီကီၢ်ဘၣ်သ့ၣ်တဖၣ်န့ၣ် KNU လၢတလီၤကီထံလီၤကီကီၢ်ဘၣ်သ့ၣ်တဖၣ်န့ၣ် အပှၤ ဘျၣ်လီၤဝဲအပှၤန့ၣ် လီၤဂာ်ယၤန့ၣ် ခဲခဲအံၤစ့ၢ်ကီး မုၢ်မဆါတနံၤညါအံၤ ကီၢ်ခိၣ် Donald James Trump စ့ၢ်ကီး နကတိၤဝဲဒၣ် Somaliland အဂ့ၢ်လၢကပာ်ပနီၣ်ဒ်သိးထံကီၢ်တဘ့ၣ်နီၣ်ဆိဒံး Donald Trump မ့ၢ်ဆဲးလီၤဒီး မွဲလံမတၤတဂၤမးလဲၤမၤဟူတသ့လၢၤဘၣ် ဖဲန့ၣ်ဆၢကတီၢ်ဒီး အခီပညီန့ၣ် အဝဲသ့ၣ်ကးထီၣ်ဟူးဂဲၤဝဲဖးယံာ်လံမး ကးထီၣ်ဟူးဂဲၤဝဲဖးယံာ်လံ ပှၤသ့ၣ်ညါအဝဲသ့ၣ်တစဲးတစဲးဝံၤဒီး ဒိၣ်ထီၣ်ဒိၣ်ထီၣ် ဟူထီၣ်သါလီၤ ယံာ်ထီၣ်ယံာ်ထီၣ် ဒီးဒိၣ်ထီၣ်ဒိၣ်ထီၣ်ဒီး တုၤဒၣ်လဲာ်ခဲခဲအံၤန့ၣ် အမဲရကၤ ကီၢ်ခိၣ်ကီၢ်နၢ်နာ်က့ ပာ်သူၣ်ပာ်သးလၢ ကပာ်ပနီၣ်န့ၢ်အဝဲသ့ၣ်လၢထံကီၢ်တဘ့ၣ်ဒၣ်လဲာ်န့ၣ်သ့လီၤန့ၣ် ခဲခဲအံၤန့ၣ် အဝဲသ့ၣ်အိၣ်ဒီးတၢ်ဒီနုာ်ဒီနၢ် တၢ်ကၠီၣ်မဲာ်ကၠီၣ်နါစ့ၢ်ကီး ဒ်န့ၣ်အသိးန့ၣ် ပပှၤကညီဖိနာ်က့ ပမ့ၢ်ခ့မ့ၢ်သပ့ၤတသ့ဘၣ် ပဘၣ်ဂုာ်ကျဲးစၢးလီၤ. Somaliland တၢ်မံမီၢ်လၢထီၣ်ပှဲၤဒီး ပမ့ၢ်ဘၣ်ကွၢ်က့ၤ Somaliland ခဲအံၤန့ၣ် အပတီၢ်န့ၣ်ထီန့ၢ်ဒံး Somalia ဒံး Somalia န့ၣ်ဒီးကဲဝဲ dictator ထံကီၢ်လီၤ. ခီဖျိလၢ Somaliland န့ၣ် ထုးဖးအသးဒီး Somalia အဃိန့ၣ်န့ၣ် ပှၤတဟ့ၣ်တၢ်ခွဲးတၢ်ယာ်ဘၣ် ပှၤတပာ်ပနီၣ်ဘၣ် နာ်က့န့ၣ် ခီဖျိလၢအဝဲသ့ၣ်ထုးဖးသးဒီးဂုာ်ကျဲးစၢးဝဲအဃိန့ၣ်န့ၣ် ခဲခဲအံၤန့ၣ် အဝဲသ့ၣ်အတၢ်အိၣ်မူ ဒီးအတၢ်ပၢတၢ်ပြးလဲၤထီၣ်လဲၤထီၣ်ဂ့ၤန့ၢ်ဒံး Somalia ဒံး ခီဖျိလၢအဝဲသ့ၣ် တမၤယံာ်မၤနီၢ်သးဒီးပှၤလၢအဘျုးအဖှိၣ်တအိၣ်ဘၣ်တဒူၣ်န့ၣ်ဘၣ်အဃိန့ၣ် ပတဲဝဲမၤဒ်န့ၣ်မး ပတဲဝဲမၤလၢ ပှၤလၢအထံရူၢ်ကီၢ်သဲးတအိၣ်ဘၣ် အဖီတၢၣ်တအိၣ်ဘၣ်ဒီးအိၣ်မၤဒ်န့ၣ် ဒီးလၢဂီၤတၢ်ဆၢကတီၢ်ဒ်န့ၣ် ခးဘီဘီ အိၣ်ဘှံးဘီဘီ ပတုာ်ဘီဘီ လၢအခီပညီတထီၣ်ဘၣ်န့ၣ် အဝဲတမၤလၢဂီၤတၢ်ဆၢကတီၢ်ဒ်န့ၣ်လၢၤဘၣ်အဃိဒီး အဝဲ ခဲခဲအံၤန့ၣ် အတၢ်ပၢတၢ်ပြး အဝဲန့ၣ်အတၢ်လဲၤထီၣ်လဲၤထီအိၣ်ဂ့ၤန့ၢ်ဒံး အဝဲန့ၣ် Somalia ဒံး ကီၢ်ပယီၤဘၣ် အ့ၣ်လိာ်ဝးလိာ်သးဟး ဒီဒူၣ် ခီန့ၣ်ဒီး မ့ၢ်တဟဲဘၣ်လၢ အမဲရကၤထံကီၢ်ကီၢ်ခိၣ်နီတဘျီဘၣ် အကီၢ်ခိၣ်န့ၣ် ဘၣ်ဃး Somaliland လၢထုးဖးသးဝဲန့ၣ် ဟဲဘၣ်လၢကီၢ်ခိၣ် Joe Biden ကီၢ်ခိၣ် Donald Trump ထံၣ်လိာ်သး အခီပညီဒီးအဝဲအံၤမ့ၢ်ဝဲဒၣ်တၢ်တခါလၢမုၢ်တနံၤလၢအဝဲပာ်တ့ၢ်ဝဲဒၣ်တၢ်ပၢၢ်ဆၢဒီး ကိးလီၤအသးလၢ တၢ်ခါအံၤန့ၣ် လီၤစ့ၢ်ဝံၤစါက့ၤ အဝဲန့ၣ် မ့ၢ်အိၣ်ဒီးတၢ်လၢဒၣ် Somalia တၢ်တီခိၣ်ရိၣ်မဲ တၢ်တီခိၣ်ရိၣ်မဲအဖီလာ်ဒီး မ့ၢ်အိၣ်ဒၣ်ကန့ၣ်ဒီး မ့ၢ်ကွၢ်ကီဒၣ် အဝဲ Somalia အပဒိၣ်ပပှၢ် ပှၤတီခိၣ်ရိၣ်မဲသ့ၣ်တဖၣ် အဒိပကတဲမးလၢခဲခဲ ဒ်သိးဒီး KTLA န့ၣ် မ့ၢ်တမၤတၢ်နီတမံၤမံၤဘၣ် မ့ၢ်ကွၢ်ကီဒီး KNU အပဒိၣ်ပပှၢ်သ့ၣ်တဖၣ်အဝဲန့ၣ်န့ၣ် ဒ်သိးဒီးဖုကွဲးထူဝ့ဂၤ ဖုတၢ်ဒိၣ်မူဂၤ ဖုလါထိဂၤ ဖု Roger ခံဂၤ ပမ့ၢ်ကွၢ်ဒီးပှၤဝဲန့ၣ်သ့ၣ်တဖၣ်န့ၣ်န့ၣ် ယဆိကမိၣ်န့ၣ် တၢ်မနုၤကကဲထီၣ်လံလဲၣ်. ယဆိကမိၣ်န့ၣ် တၢ်ကဲထီၣ်နီတမံၤဒံးဘၣ် အိၣ်ဒၣ်လၢဒၣ် အဝဲန့ၣ်ကီၢ်သူလ့ၤဟီၣ်ကဝီၤပူၤန့ၣ် အိၣ်ဒၣ်လၢ company လီၤဘီလီၤမုၢ်ကကဲထီၣ် အဝဲန့ၣ်တၢ်ဖံးတၢ်မၤလၢအတဖိးသဲစးဘၣ်သ့ၣ်တဖၣ် မုၢ်ကျိၤဝဲၤကွာ် တၢ်တၤကျိၣ်တၢ်စ့ casino တၢ် အဝဲန့ၣ်တၢ်ဟးဂူာ်ဟးဂီၤလိာ်သ့ၣ်တဖၣ်န့ၣ် ကဂုၤဒီးပသီထီၣ်ဒီး ဒုၣ်ဒါဃီဒီးကဆီလီၤအပှၤ ကဆီလီၤအတၢ်ပၢတၢ်ပြးဒီး ကဒိးဘျၢတၢ်ပှၤတတီၤဝံၤတတီၤ တတီၤဝံၤတတီၤန့ၣ် အတၢ်ကဲဘျုးကဲဖှိၣ်အိၣ်နီတမံၤမံၤဘၣ်. လၢတၢ်န့ၣ်အဃိဒီး ပမ့ၢ်ကးထီၣ်မၤတၢ်တမံၤမံၤန့ၣ် ကမၤအသးဒ်သိးဒီး Somaliland ဝဲအံၤန့ၣ် ပဝဲဒၣ်ပှၤကညီဖိလၢ လီၢ်ကီထံလီၢ်ကီကီၢ်သ့ၣ်တဖၣ်န့ၣ် လၢအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ်န့ၣ် ဒုးန့ၢ်ထံဒုးန့ၢ်ကီၢ်န့ၣ်လီၤ. ဒီးပထံၣ်ဘၣ်လၢ တၢ်ဘျုးတၢ်ဖှိၣ်န့ၣ်ဒီး အိၣ်ထီၣ်ဝဲဒ်လဲၣ်လၢပှၤကလုာ်အဂီၢ် ပမၤတရီတပါအီၤတဘူးလၢၤဘၣ်ခဲခဲအံၤ. ခါဆူညါဒီး ယဆိ Somaliland န့ၣ်ဒီး ဘၣ်သ့ၣ်သ့ၣ် ကဃ့ဝဲဒၣ်လၢ Somalia အဖီခိၣ်န့ၣ်လီၤ. Somaliland န့ၣ်ဒီး တဟဲအိၣ်ကြီအမဲရကၤဘၣ်. အဟဲတဲကဲအီၤကြီပှၤ immigration ဖိဘၣ်. လဲၤကွၢ်ဖဲန့ၣ် Somalia လဲၤလဲၤ ခီဖျိလၢအပဒိၣ်ပပှၢ်တဂ့ၤဘၣ် ပမ့ၢ်တဲန့ၣ် အဝဲ Somaliland န့ၣ် အခီပညီခီန့ၣ် တဟဲဒုးကြီကြီလၢ အဝဲန့ၣ်ကီၢ်အမဲရကၤလၢဘၣ်ဃးဒီး တၢ်သုးလီၢ်သုးကျဲဘၣ်ဃးဒီးပှၤဘၣ်ကီဘၣ်ခဲ အခီပညီခီ refugee ပှၤဘၣ်ကီဘၣ်ခဲလၢကဟဲသုးလီၢ်သုးကျဲလၢထံချၢကီၢ်ချၢန့ၣ် အတအိၣ်ဘၣ်. မ့မ့ၢ်လၢ Somalia န့ၣ်အိၣ် ဘၣ်မနုၤဃိလၢအိၣ်လဲၣ်န့ၣ် အပဒိၣ်ပပှၢ်တဂ့ၤဘၣ်. လီၤဂာ်ဒ်သိးဒီးပဝဲဒၣ်ပှၤကညီဖိအတၢ်ပၢတၢ်ပြးခဲခဲအံၤလီၤ. ကမ့ၢ်မတၤလဲၣ်ခီဒီး ပတယုာ်ထီၣ်ကိးထီၣ်လၢၤဘၣ်. ပှၤလၢအလီၢ်ကီထံလီၢ်ကီကီၢ်ဒီး အဝဲန့ၣ်အိၣ်ဒီးတၢ်သ့ၣ်ညါနၢ်ပၢၢ်သ့ၣ်တဖၣ်န့ၣ် အဝဲထံၣ်ဝဲလီၤသ့ၣ်ညါဝဲလီၤ. ခိၣ်နၢ်တဂ့ၤဘၣ်အဃိ ပၢတၢ်ပြးဒီးအီၣ်ကျိၣ်အီၣ်စ့ မၤတၢ်တတီတတြၢ်ဘၣ်. ပၢတၢ်လၢ dictatorship အဃိန့ၣ်ဒီး Somaliland, Somalia နလဲၤကွၢ် Minnesota Somalia အိၣ်ဒီး အရူအတ့အိၣ်ဒီး ထံ Somalia, Somaliland ဒီး Somaliland အိၣ်ဒၣ်လၢထံကီၢ်အိၣ်ဒၣ်ဒီး အပဒိၣ်ပှၤတၢ်ပြၢလီၤတံၢ်လီၤဆဲး. အဝဲအံၤ Somaliland အိၣ်ဒီးတၢ်မုၢ်လၢ်ဖးဒိၣ်, အိၣ်ဒီးတၢ်ထံၣ်တၢ်မံမီၢ်ဖးဒိၣ် လၢကထံၣ်လိာ်သးဒီး တၢ်ရဲၣ်တၢ်ကျဲၤဝဲအံၤ ဖုထြၢၣ် လၢ ပှၤ executive order မ့ၢ် pass နၤဖဲ မ့ၢ်ဆဲးလီၤဖဲတဘ့ၣ်ဒီး Somaliland အဝဲန့ၣ်ကမၤ အဝဲန့ၣ်ဒ် independent အဝဲဒ် Somaliland န့ၣ်ဒီး မၤလၤကပီၤဝဲဒၣ် တၢ်သဘျ့မုၢ်နံၤန့ၣ် ပှဲၤထီၣ်လံဝဲဒၣ် ပှဲၤန့ၣ်လံ 30 ဘျဲၣ်လံ ယဆိကမိၣ်သး Somaliland န့ၣ် မၤလၤကပီၤဝဲအတၢ်သဘျ့မုၢ်နံၤန့ၣ် ပှဲၤဒီးအနံၣ် 30 ဘျဲၣ်လံန့ၣ်န့ၣ် ဒ်ခဲအံၤ အဝဲန့ၣ် တၢ်တပာ်ပနီၣ်လၢအထံအကီၢ်, တၢ်တပာ်ပနီၣ်န့ၢ်အထံအကီၢ်ဒံးဘၣ်. နာ်က့န့ၣ် ဘၣ်ဖဲဒၣ်ပှၤဒီနုာ်ဒီနၢ် ပှၤထံဒိၣ်ကီၢ်လဲၢ် ခိၣ်နၢ်ဒိၣ်ထီ ဒီနုာ်ဒီနၢ် ကၠီမဲာ်ကၠီနါအဖုမုၢ်ဒံးအဆၢကတီၢ်လီၤ. လၢတၢ်န့ၣ်အဃိဒီး ပဝဲခီမီ ပကးထီၣ်တသ့ဒံးဘၣ်. ပကအိၣ်ခိးဒံးခါဆံးလဲၣ်. ပကအိၣ်ခိးလၢ KNU ကစးထီၣ်န့ၢ်ပှၤ, ပကစးထီၣ်လၢတၢ်ပှၤဖီၣ်တၢ်စုကဝဲၤဖဲလဲၣ်တဖုကစးထီၣ်န့ၢ်ပှၤလဲၣ်. ပကအိၣ်ခိးလၢ BGF ကစးထီၣ်ဃီ, မ့တမ့ၢ်ဘၣ် ပကအိၣ်ခိးလၢ DKBA ကစးထီၣ်ဃီ, မ့တမ့ၢ်ဘၣ် ပကအိၣ်ခိးလၢ PC ကစးထီၣ်သးဃီ, မ့တမ့ၢ်ဘၣ် ပကအိၣ်ခိးလၢမတၤတဖုဖုကစးထီၣ်လဲၣ်. အခီပညီဃီန့ၣ် တၢ်လၢယအဲၣ်ဒိးတဲန့ၣ်န့ၣ် နက တၢ်စုကဝဲၤကအိၣ်လၢနစုပူၤတၢ်ကယဲၢ်, ကညီစုကဝဲၤကဘၣ်အိၣ်လၢကညီဖိအစုပူၤ မ့ၢ်ပတူၢ်လိာ်သ့ နာ်က့န့ၣ် နတၢ်ဖံးတၢ်မၤဃီန့ၣ် နမ့ၢ်တလဲၤအီၤလၢတၢ်သူၣ်ထီၣ်ထံသဘျ့ကီၢ်သဘျ့ဘၣ်န့ၣ်, နမ့ၢ်တသူၣ်ထီၣ်အီၤလၢ နမ့ၢ်တလဲၤအီၤလၢတၢ်ကမၤန့ၢ်ဂ့ၤ ထံကီၢ်ဘၣ်န့ၣ် လ့ၤတက့ၤန့ၣ် နထံၣ်ဘၣ်, အဝဲန့ၣ် နထံနကီၢ် နအိၣ်ဒီးနထံနကီၢ်တသ့ဘၣ်. လ့ၤတက့ၤနပှၤကလုာ်န့ၣ် ထံၣ်ဘၣ်လၢ အဝဲန့ၣ်အိၣ်ဒီးအထံအကီၢ်တသ့ဘၣ်. အခီပညီဃီန့ၣ် နထုးဖးနသးဒီး အခီပညီကပှၤလၢနကွၢ်အတၢ်ဟူးတၢ်ဂဲၤ တဘၣ်လီၢ်ဘၣ်စးဘၣ်သ့ၣ်တဖၣ်န့ၣ် နမ့ၢ်ထုးဖးသီသီ အနံၣ်မ့ၢ်စှၤဘၣ်ဆၣ် နမ့ၢ်အိၣ်ဒီးတၢ်မုၢ်လၢ်ကွၢ်စိ နမ့ၢ်အိၣ်ဒီးတၢ်ဂုာ်ကျဲးစၢး နသုးမုၢ်သံၣ်ဘိမ့ၢ်စှၤ နမ့ၢ်အိၣ်ဒီးတၢ်ဒါလီၤတၢ်လဲၤကျဲဖျိဖျိဖျါဖျါလၢ နကမၤန့ၢ်က့ၤထံသဘျ့ကီၢ်သဘျ့ နကမၤန့ၢ်က့ၤနထံနကီၢ်န့ၣ်န့ၣ် ကယီကယီန့ၣ် နပှၤသုးမုၢ်သံၣ်ဘိဒီးနကမျၢၢ်န့ၣ် ကအါထီၣ် ကဲထီၣ်အသးသ့. ကယီကယီန့ၣ် ခါဆူညါဃီန့ၣ် လၢနကမၤန့ၢ်က့ၤနထံနကီၢ်န့ၣ် ကဲထီၣ်အသးသ့. လၢတၢ်န့ၣ်အဃိဒီး နသုးမုၢ်သံၣ်ဘိမ့ၢ်အါ နမ့ၢ်ကတိၤလီၤတၢ်ဖဲမုၢ်နံၤဒိၣ်မုၢ်နံၤထီ တၢ်ကတိၤအလုၢ်အပှ့ၤမ့ၢ်ဂ့ၤ မ့ၢ်ဖျါဒီးကမျၢၢ်အါအါဂီၢ်ဂီၢ်နာ်က့ နတၢ်လဲၤကျဲခီ နမ့ၢ်ပိာ်ဒီးပှၤခံလၢဒၣ်ပှၤလၢအအဲၣ်ဒိး ခီပညီခီ တအဲၣ်ဒိးသူၣ်ထီၣ်ထံသူၣ်ထီၣ်ကီၢ်ဘၣ်သ့ၣ်တဖၣ်ခီဒီး နကဘၣ်စံၣ်ပီၣ်ဒီးပှၤခံလၢဒၣ် မၤသးဒ်သိးဆီအခီၣ်ကၢ်တကျဲၤကျဲၤတကျဲၤကျဲၤ ကဲကဲတကဲ ကဲကဲတကဲ လဲၤတကဲဘၣ်ဘၣ်လဲၤမၤ အခီပညီခီန့ၣ် တူၢ်လိာ်တသ့ဘၣ်, ဘၣ်တူၢ်လိာ်ခီဒီး လ့တက့ၤနထံၣ်ဘၣ်နထံနကီၢ်တသ့ဘၣ်မး. တၢ်တခါန့ၣ် ကညီဖိကိးဂၤဒဲးကြၢးလၢကွၢ်ထံထံတၢ်တခါန့ၣ် ပှၤတနီၤနီၤဂီၢ်ထံၣ်ဝဲဒၣ်လၢအီၤ ဖုဘီကတိၤဟ့ၣ်ဂံၢ်ဟ့ၣ်ဘါတၢ်ဖဲဒၣ် ပိာ်မုၣ်ကရၢမုၢ်နံၤပှဲၤထီၣ်အနံၣ် 40 အီၤ သုးက့ယဲၢ်အသုးက့ခိၣ် သုးခိၣ်ဂံၢ်နွံကတိၤဒိၣ်ဝဲဒၣ်ပိာ်မုၣ်ကရၢ အဝဲန့ၣ် ပိာ်မုၣ်ကရၢကဲထီၣ်ဝဲဒၣ် အနံၣ် 40 ပှဲၤဒီး အမိၢ်အတၢ်ရဲၣ်တၢ်ကျဲၤ တၢ်မၤလၤကပီၤဝဲဒၣ်ပိာ်မုၣ်ကရၢ ပကွၢ်န့ၣ် ကဘၣ်မ့ၢ်လၢအံၤခီနၤဧၢ ပှၤတနီၤနီၤန့ၣ် ကထံၣ်ဝဲဒ်န့ၣ် အဝဲန့ၣ်န့ၣ် ပမ့ၢ်တကွၢ်အီၤထံထံဘၣ်န့ၣ်ဒီး ပမ့ၢ်တဆိကမိၣ်အီၤလၢအဂ့ၢ်အကျိၤဘၣ်န့ၣ် အဝဲန့ၣ် ပကွၢ်တဖျါဘၣ် ပကထံၣ်တၢ်ထဲဒၣ်လၢ အီ ပှၤသ့ၣ်တဖၣ်အံၤ အတၢ်စံးတၢ်ကတိၤဂ့ၤ, အီ ပှၤသ့ၣ်တဖၣ်အံၤ တၢ်ဆၢကတီၢ်မ့ၢ်တုၤလၢ မုၢ်နံၤမုၢ်သီဝဲန့ၣ်န့ၣ် အိၣ်ဒီးတၢ်ကတိၤဒိၣ်မၤလၤကပီၤဝဲဒၣ် KYO မ့တမ့ၢ် KWO မ့တမ့ၢ် KNDO မ့တမ့ၢ် KNLA နာ်က့နမ့ၢ်ဆိကမိၣ်အီၤထံထံန့ၣ်န့ၣ် အတၢ်စံးတၢ်ကတိၤသ့ၣ်တဖၣ်အံၤန့ၣ်န့ၣ် နထံၣ်ဘၣ်ဒၣ်ဖဲဒၣ် တၢ်ဆၢကတီၢ်တုၤဃီၤတဘျီတဘျီဖဲဒၣ် တၢ်မၤလၤကပီၤဝဲဒၣ် မုၢ်နံၤသ့ၣ်တဖၣ်အံၤအတၢ်ဆၢကတီၢ်န့ၣ်လီၤ. လၢနကထံၣ်ဘၣ်လၢနကမုၢ်လၢ်လၢ အဝဲန့ၣ် ကမၤန့ၢ်က့ၤထံသဘျ့ကီၢ်သဘျ့လၢကမၤန့ၢ်က့ၤကီၢ်သူလ့ၤလီၤန့ၣ် အဝဲသ့ၣ်အတၢ်လဲၤကျဲဃီ အခီပညီဃီအတၢ်ထုးဖးသးတအိၣ်, ဘၣ်ဒီးပှၤလၢတအဲၣ်ဒိးသူၣ်ထီၣ်ထံသူၣ်ထီၣ်ကီၢ်ဘၣ်သ့ၣ်တဖၣ်န့ၣ် အခံလီၤဒီး အခီပညီဃီန့ၣ် ကလၢဂီၤဒီးတၢ်ဆၢကတီၢ် ကမၤသးဒ်သိးဒီး Somalia သးန့ၣ် လၢတၢ်န့ၣ်အဃိဒီး တဆီဆီဒၣ် KTLA အဝဲန့ၣ် GOK ကီၢ်သူလ့ၤအပဒိၣ် ကီၢ်သူလ့ၤအသုးမုၢ်ဒိၣ်န့ၣ် လီၤဂာ်ဒ်သိး Somali လဲၤသးန့ၣ် လၢတၢ်န့ၣ်အဃိဒီး ပမ့ၢ်လီၤကီဘၣ်ထံသဘျ့ကီၢ်သဘျ့နီၢ်ကီၢ်ကီၢ်န့ၣ်န့ၣ် ပကဂုာ်ကျဲးစၢး ဘၣ်ပနီၣ်လီၤပသးဒီး ပကဂုာ်ကျဲးစၢးလၢ ခီပညီန့ၣ် ပကမၤလၤကပီၤပတၢ်သဘျ့အမုၢ်နံၤ အဃိန့ၣ်ဒီးတၢ်ဝဲအံၤ ပအဲၣ်ဒိးတဲပဟ့ၣ်သုတၢ်ဒိတစဲးဖိ လၢပဟဲက့ၤကဒါက့ၤ 34 နံၣ်လံ, မၤလၤကပီၤတၢ်သဘျ့ 34 နံၣ်လံ. Somaliland န့ၣ် မၤလၤကပီၤဝဲဒၣ်တၢ်သဘျ့န့ၣ် 34 နံၣ် တၢ်တခါအံၤ နမ့ၢ်တၢ်အဒိအတဲာ်မ့ၢ်တအိၣ်လၢပမဲာ်ညါနီတခါဘၣ်ဒီး အခီပညီန့ၣ် ဒ်သိးဒီးခဲခဲအံၤ ပဝဲဒၣ်ပှၤကညီလၢဘၣ်ဃးဒီး KTLA လၢအထုးဖးသးဒီး KNU ဝဲန့ၣ်န့ၣ် အဝဲန့ၣ် declare လီၤဝဲဒၣ်ထံသဘျ့ကီၢ်သဘျ့ ဃ့ဒီးထံဃ့ဒီးကီၢ် ဒီးအဝဲန့ၣ်ဆီလီၤဝဲဒၣ်အတၢ်ပၢတၢ်ပြး အဝဲၤကျိၤဝဲၤဒ့သ့ၣ်တဖၣ် ထံကီၢ်အ body ထံကီၢ်အက့ၢ်အဂီၤ ထံရူၢ်ကီၢ်သဲးအရိးအသဲးအက့ၢ်အဂီၤသ့ၣ်တဖၣ်အံၤဒုး ကဲထီၣ်တၢ်လီၤနံၤကၠီဒီလီၤ. ကဲထီၣ်တၢ်လီၤနံၤ ပမ့ၢ်ကွၢ်ကဒါက့ၤလၢ Somaliland မၤလၤကပီၤဝဲဒၣ်တၢ်သဘျ့အမုၢ်နံၤန့ၣ် 34 နံၣ်လံဒီး တဘၣ်ပနီၣ်အီၤလၢတၢ်နီတမံၤဒံး လၢကကဲထီၣ်ထံကီၢ်တဘ့ၣ် ဒီး တကဲထီၣ်ဒံး တကဲထီၣ်ဘၣ်နာ်က့န့ၣ် ခီဖျိလၢအဝဲဒၣ် အကလုာ်ဒီးအနီၢ်ကစၢ် အကီၢ်ဒီးအနီၢ်ကစၢ် အတၢ်မၤဒီးအနီၢ်ကစၢ်အဃိန့ၣ် ပှၤသ့ၣ်ညါအီၤ ပှၤကးဒီးဒီနုာ်ဒီနၢ်လၢကပာ်ပနီၣ်အီၤလၢကီၢ်တဘ့ၣ် လၢတၢ်န့ၣ်အဃိဒီး ကကဲထီၣ်ဝဲဒၣ်တၢ်ဒိတၢ်တဲာ်လၢပဂီၢ်တခါ ပဝဲပှၤကညီ 2025 ယၤဒုးကးဒီးမၤလၤကပီၤ ကီၢ်သူလ့ၤတၢ်သဘျ့တဘျုးနံၣ်လံ မ့ၢ်တဲတၢ်ကတိၤလၢာ်လၢာ်န့ၣ် ဒ်သိးပှၤမ့ၢ်မၤလၤကပီၤ တၢ်ပၢၢ်ဆၢမုၢ်နံၤ ယတအိၣ်လၢယခိၣ်နူာ်ဘျီဘၣ်, ကဝါညီလၢ် uniform ဒီး ပှၤကညီတၢ်ပၢၢ်ဆၢပှဲၤဒီး 70 ဝဲ ခီဖျိလၢတၢ်ပၢၢ်ဆၢအိၣ်မူဒံးအဃိန့ၣ် ပ ကွၢ်ဒီဒူၣ် ကွၢ်ဒီဒူၣ် ဖဲအံၤန့ၣ် အဲၣ်ဒိးတဲဝဲဒၣ်ခိၣ်နၢ်လၢအခီပညီ ပှၤထံၣ်ဂ့ၤထံၣ်ဝါလၢပှၤ ဘၣ်ပနီၣ်လၢအိၣ်လၢလီၢ်ဘၣ်ကျဲဘၣ်လၢအိၣ်လၢစရီပူၤလၢဘၢဒၣ်ယဲၢ်လံဒီး ခီဖျိလၢအဝဲသ့ၣ်အဃိန့ၣ် တၢ်ပၢၢ်ဆၢန့ၣ်အိၣ်ဒံးလီၤ, KNU န့ၣ်အိၣ်ဒံးလီၤန့ၣ် အဝဲသ့ၣ်ကွၢ်တုၤမ့ၢ်လၢဒၣ် တၢ်ပၢၢ်ဆၢမုၢ်နံၤတၢ်န့ၣ် တၢ်သဘျ့တန့ၢ်ဒံးဘၣ်န့ၣ် ပဘၣ်ဒုးဒံးလီၤ ပဘၣ်မၤဒံးလီၤ, လၢသနုာ်ဒၣ်ဝဲန့ၣ် ပကဘၣ်ကျဲးစၢး ပကဘၣ်လိၣ်ဘၣ်တၢ်ဃူတၢ်ဖိး, နလိၣ်ဘၣ်တၢ်ဃူတၢ်ဖိးဒ်လဲၣ် နမၤသကိးတၢ်ဒီးဒုၣ်ဒါ လၢနကသူၣ်ထီၣ် အဝဲန့ၣ် ကလုာ်ဃီဒီးဒုၣ်ဒါ ကီၢ်တဘ့ၣ်ဃီဒီးဒုၣ်ဒါ ကီၢ်စၢဖှိၣ်တၢ်ပၢတၢ်ပြးတခါဃီလၢပှၤကပၢနၤ ထဲန့ၣ်မးန့ၣ် ပှၤတဟ့ၣ်နၤဘၣ်န့ၣ် နကလဲၤမၤလၢာ်ဂီၤဒံးတၢ်ဆၢကတီၢ်, တၢ်ဆၢကတီၢ်မ့ၢ်တုၤဃီဒီး နတဲလီၤ ကယဲၢ်ထီၣ်သးဒီးပျံၤဘီဒီး လီၢ်လၤကကနၤနၤ, အိၣ်ဒၣ် ကမျၢၢ်ဘၣ်ကွၢ်ကီနၤတနံၣ်ဝံၤတနံၣ် တနံၣ်ဝံၤတနံၣ်န့ၣ် တၢ်လၢယအဲၣ်ဒိးတဲန့ၣ် နသကိးမ့ၢ်စှၤသနာ်က့န့ၣ်န့ၣ် နမ့ၢ်အိၣ်ဒီးတၢ်မုၢ်လၢ်ကွၢ်စိဒီးတၢ်ဂုာ်ကျဲးစၢးမ့ၢ်ဂ့ၤ, ဒီးနတၢ်ဖံးတၢ်မၤ အမိၢ်လံၤမိၢ်ပှၢ်မ့ၢ်ဖျါဒီး နတၢ်လဲၤကျဲ နဒါလီၤအဖီတၢၣ် မ့ၢ်အိၣ်န့ၣ်န့ၣ် ကယီကယီ နသုးမုၢ်သံၣ်ဘိန့ၣ်ကဘၣ်အါထီၣ်, ဒီးကယီကယီန့ၣ် နတၢ်မုၢ်လၢ်ကွၢ်စိန့ၣ် ကလၢထီၣ်ပှဲၤထီၣ်ဝဲအဂီၢ်န့ၣ် ကဲထီၣ်အသးသ့န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢအကွၢ်တၢ်လၢကလံၤကျါ လၢအလီၢ်ကီထံလီၢ်ကီကီၢ်သ့ၣ်တဖၣ်ဒ်န့ၣ်စ့ၢ်ကီး ခိၣ်ဒီးနၢ်ဒီးတၢ်ပျံၤဖးဘီပျံၤဖးသူ ပျံၤဖးဂီၤဝဲဒၣ် အဝဲအံၤ Somalia မ့ၢ်မၤတၢ်မၤဝဲတုၤမုၢ်ဆါဒ်န့ၣ် အခိၣ်နၢ်ဟဲတုၤလၢအမဲရကၤကီၢ်ခိၣ်တထံၣ်လိာ်သးနီတဘျီဘၣ်. ပဝဲပှၤကညီပကျိာ် ပတကျိာ်န့ၣ်ဒီး တဲန့ၣ်ပကဘၣ်ပာ်ပနီၣ်လီၤသးဒီးဂဲၤဆၢထၢၣ်လၢတၢ်ဝဲန့ၣ်လီၤ. ထံဖိကီၢ်ဖိကိးနီၢ်ဂၤဒဲး ပကဘၣ်ဂဲၤဆၢထၢၣ် ပကဘၣ်ထံၣ်ဒၣ်ဝဲလီၤ. ခါဆူညါပပှၤကလုာ်သ့ၣ်ဒီး သုတအိၣ်လၢဒုက္ခသည်ပူၤ, နမ့ၢ်မၤလၢ KNU အတၢ်ရၢခိၣ်တၢ်မၤခဲန့ၣ် နဒဲကဝီၤကျါအံၤ ပှၤဖၠးဝဲအမ့ၢ်ဒီးသံလၢာ် က့ၤဒီးပှၤလုၢ်အီၣ်တအိၣ် ဟးဒီးလဲၤတသ့, အဝဲအံၤန့ၣ်န့ၣ် တဘၣ်ဘၣ်တဂ့ၤဘၣ်. ဘၣ်အိၣ်မူဒ်သိးလၢဆီသုးပူၤလၢဘၢပူၤသး ပၢၢ်ဆၢတၢ်ကိးနီၢ်ဂၤဒဲး, ကီၢ်သူလ့ၤတၢ်ပၢၢ်ဆၢခဲ နမ့ၢ် ဆိကမိၣ်တၢ်တခါအံၤ နမ့ၢ်ခီကွၢ်လၢ KNU ဒ်နပှၤကလုာ်န့ၣ် ကဘၣ်အိၣ်ဒၣ်လၢ အဝဲန့ၣ်ဒဲကဝီၤပူၤအစိၤစိၤအဃၣ်ဃၣ်, နမ့ၢ်ဒိလီၤလၢ ဆၣ်ဖိကီၢ်ဖိဃီဒီး ကလီၤဂာ်ဝဲဒၣ်ဒ်သိးဒီး ဆီလၢအကစၢ်ဒုးဃာ်လၢဆီသုးပူၤန့ၣ် မ့မ့ၢ်လၢအဝဲတမံၤဃီန့ၣ်ဒ်သိး လီၤဂာ်ဒ်သိးညၣ်လၢအအိၣ်လၢဘၢပူၤသးန့ၣ် ထိၣ်လၢအဘၣ် အဝဲန့ၣ်အဘၣ်ထုသ့ၣ် ဆၣ်ဖိကီၢ်ဖိလၢအဘၣ်ထုန့ၣ် အိၣ်လၢထုပူၤန့ၣ် လီၤတဲာ်သးယါန့ၣ်မး လီၤဂာ်ယါန့ၣ် နမ့ၢ်ကွၢ်လၢ်တၢ်လၢ KNU န့ၣ် လၢပပှၤကလုာ် သုတမ့ၢ်လၢယတၢ်ကရၢကရိကအိၣ်ဘၣ်မုာ်, ယတၢ်ကရၢကရိဂ့ၤဒိၣ် နတၢ်ကရၢကရိဂ့ၤဒိၣ်, သုတမ့ၢ်ယါန့ၣ်, ကမ့ၢ်ဒၣ်ပထံပကီၢ် ခဲခဲအံၤခီန့ၣ် အဲၣ်ဒိးတဲဃီၤဝဲလိၤလိၤလၢ ခီပညီကညီဖီၣ်စုကဝဲၤသ့ၣ်တဖၣ်အအိၣ်မး, ခီပညီခီန့ၣ် BGF နာ်က့ သုတဘၣ်ပာ်ကဖၢလၢအသးလၢ အဝဲန့ၣ် ယတၢ်စုကဝဲၤဂ့ၤ, ယသုးမုၢ်သံၣ်ဘိအါန့ၢ်နသုဒံး အါန့ၢ်နၤဒံး, DKBA နာ်က့ ကန့ၣ်လီၤ, ယမုၢ်ကျိၤဝဲၤကွာ် ယဆီလီၤပာ်လီၤဂ့ၤန့ၢ်နၤဒံး, ယသုးမုၢ်သံၣ်ဘိအါန့ၢ်နၤဒံး, ယတၢ်စုကဝဲၤဂ့ၤန့ၢ်နသုဒံး, ပှၤဖီၣ်စုကဝဲၤကိးဖုဒဲးန့ၣ် အခီပညီ အခီပညီခီန့ၣ် တၢ်ပာ်သူၣ်ပာ်သးသုတဘၣ်အိၣ်ကန့ၣ်တဂ့ၤမး, မ့မ့ၢ်တခီန့ၣ် ပကထံၣ်ကၠိတၢ်လၢပှၤလၢခံတစိၤအဂီၢ်လၢ ပက အဝဲန့ၣ် မၤန့ၢ်ဂ့ၤထံကီၢ်ဒ်လဲၣ် ဒ်သိးဒီးပပှၤကလုာ်လၢအိၣ်လၢ ဒုက္ခသည်ကျါ ဒဲကဝီၤပှ့ၤဘ့ၣ်လဲၣ် နွံဘ့ၣ်ဧါ ခွံဘ့ၣ်ဧါန့ၣ်ဒီး အသုတဘၣ်အိၣ်ဝဲဖဲန့ၣ်အစိၤစိၤဃၣ်ဃၣ်တဂ့ၤန့ၣ် အခီပညီခီန့ၣ် ပအဲၣ်ဒိးဟဲဟ့ၣ်ခီဟ့ၣ်နီၤလီၤတၢ်ဂ့ၢ်တခါအံၤမး, တမ့ၢ်လၢပသ့ပဘၣ်ဘၣ်, ခီဖျိလၢပထံၣ်ပပှၤကလုာ်ဘၣ်ဖှီၣ်ဘၣ်နးအံၤယံာ်တ့ၢ်လံအဃိဒီး တၢ်လၢပမၤသ့ တၢ်လၢပမၤဘၣ်မ့ၢ်အိၣ်ဒီး ခီပညီ ပကဂုာ်ကျဲးစၢးဝံၢ်ဆၢထၢၣ်ထီၣ်လိာ်သး, ဂုာ်ကျဲးစၢးထိၣ်ဃူထိၣ်ဖိးစ့ၢ်လိာ်သး, တဂၤလၢအလီၢ်အသနၢၣ်ဒၣ်ဝဲဒ်သိးဒီး DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, KNU, KNLA, KNDO, KTLA ဒ်သိးဒီး ကဟဲက့ၤအိၣ်က့ၤဒၣ်ဝဲတပူၤဃီ တဖုဃီတဒူၣ်ဃီဒီး ပကမၤလၤကပီၤဘၣ်ဒၣ်ဝဲတၢ်သဘျ့အမုၢ်နံၤဖဲ 2025 လါယူၤ 14 သီန့ၣ် မ့ၢ်ဒၣ်ပတၢ်မုၢ်လၢ်နီၢ်နီၢ်န့ၣ်လီၤ. ကဘၣ်ဃ့ၢ်ဝဲဒၣ်လၢပှၤဂၤထံကီၢ် ပဘၣ်ထိၣ်သတြီၤပထံပကီၢ်ဒီးလၢတၢ်ဂုၤအဂၤ, ပလဲၤထိၣ်သတြီၤသးတဂၤဒီးတဂၤဒီး ပဆီၣ်တံၢ်မၤနၢၤသးန့ၣ် အဝဲတမ့ၢ်တၢ်ဂ့ၤလၢပကညီဂီၢ်ဘၣ်. KNLA အသုးအါ, DKBA အသုးအါ, နလဲၤပာ်ဒိၣ်ပာ်ထီသးလၢယၤယသုးအါ နၤနသုးအါ, နထံတကီၢ်တအိၣ်ဘၣ်, အဝဲတမ့ၢ်တၢ်ဂ့ၤလၢပပှၤကညီဖိဂီၢ်ဘၣ်. အဃိန့ၣ်ဒီး ခဲခဲအံၤန့ၣ်န့ၣ် တုၤလၢအဝဲသ့ၣ် declare ဒီး independent ဒီး ပတဲဝဲဒၣ်လၢပာ်ဖျါထီၣ်ဝဲဒၣ်လၢ ယၤယအိၣ်ဒီးထံတကီၢ်မုၢ်တနံၤလံန့ၣ်ဒီး ရၤလီၤဝဲဒၣ်တၢ်ဘိးဘၣ်သ့ၣ်ညါ ဆူထံဂုၤကီၢ်ဂၤသ့ၣ်တဖၣ် ဒီးကးဒီးဂဲၤလိာ်ဝဲဒၣ်န့ၣ်လီၤ. လဲၤလၢ UN အိၣ်တစှၤဘျီဘၣ်, တူၢ်လၢာ်အသး, တူၢ်မဲာ်ဆှးအသး, ပှၤဖဲးကွံာ်အီၤ ပှၤပဲလီၤကွံာ်အီၤ လဲၤဝဲဒၣ်လၢအဝဲဒၣ် UN ကိးဒၣ်လၢ Assembly Council အဘျီၣ်ဒိၣ်ဖးဒိၣ်တၢ်အိၣ်ဖှိၣ်ဖဲန့ၣ်န့ၣ်ဒီး ပဟဲက့ၤပာ်လီၤကွံာ်အတၢ်လၢမ့ၢ်တဲလၢတၢ်ခီၣ်ထံးန့ၣ်န့ၣ် လဲၤတဘျီဘျီအလံာ်ဘ့ၣ်န့ၣ် ဟဲက့ၤအိၣ်တၢ်ခီၣ်ထံး မၤလီၤလဲၤလီၤ ဆဲးမၤ တၢ်ခွဲးတၢ်ယာ်အိၣ်ထီၣ်. အဃိဒီးဝဲပပှၤကညီဝဲန့ၣ်န့ၣ် ပတၢ်ခွဲးတၢ်ယာ်ဂ့ၤဒိၣ်န့ၣ် Somalia ယဆိကမိၣ်န့ၣ် ပကကနၣ်န့ၢ်အဒိအတဲာ်တုၤဖဲန့ၣ်လီၤ. အဝဲမ့ၢ်ဘၣ်တဲန့ၣ် လီၤတဝါဖိဒ်လၢပတဆဲးကနၣ်ဆူညါလၢၤဘၣ်. ဒီးအဒိအတဲာ်ခီန့ၣ်အိၣ်ဒၣ်လၢဒီး ခဲခဲအံၤန့ၣ်န့ၣ် KNU နမ့ၢ်ခိးကွၢ်တၢ်လၢ KNU မ့ၢ်ဟ့ၣ်နၤတၢ်ပျဲမးဒီး ကမၤသးဒ်သိး Somalia သးန့ၣ် နမ့ၢ်အိၣ်ခိးလၢဒီး KNU မ့ၢ်သ့ၣ်ညါမး မ့ၢ်အၢၣ်လီၤတူၢ်လီၤမးခီဒီး နတၢ်အိၣ်မူဒီး နမ့ၢ်လီၢ်ကီထံလီၢ်ကီကီၢ်နာ်က့ နကဘၣ်အိၣ်ခိးကွၢ်ကီဒၣ်န့ၣ်လီၤ. နတူၢ်လိာ်သ့အီၤဒီးနကဘၣ်အိၣ်ယၤန့ၣ်, နတူၢ်လိာ်တသ့ဘၣ်နကဘၣ်အိၣ်ယၤန့ၣ်, နဘၣ်ကွၢ်ကီဒၣ်အဝဲသ့ၣ်န့ၣ်. အဝဲန့ၣ်န့ၣ် ကၢ်ထီၣ်မုၢ်တနံၤဝဲအံၤဒီးဆူညါခီန့ၣ် လီၤဆီဆီဒၣ်ပှၤလၢအလီၤကီထံလီၤကီကီၢ်သ့ၣ်တဖၣ် လၢပကတဲလဲၣ် တအဲၣ်ဒိး မၤယံာ်မၤနီၢ်သးဘၣ်သ့ၣ်တဖၣ် အဲၣ်ဒိးထံၣ်ဘၣ်ဝဲဒၣ်ကညီအိၣ်ဒီးအကီၢ်ဖဲအကၠိအံၤလီၤ ဖဲပကၠိအံၤလီၤသ့ၣ်တဖၣ်န့ၣ် ပကဂဲၤဆၢထၢၣ်သကိးဃူဃူဒီး ပက declare လီၤပသး ပကပာ်ပနီၣ်လီၤပသး န့ၣ်လၢဒိတၢ်ဂီၤဒီးဒိတၢ်ဂီၤ, န့ၣ်လၢနုာ်လီၤကဲသုးဒီးနုာ်လီၤကဲသုး, န့ၣ်လၢ ကဲကမျၢၢ်လၢကဘၣ်ဆီၣ်ထွဲဒိၣ်စၢၤမၤစၢၤဒီး ဆီၣ်ထွဲဒိၣ်စၢၤမၤစၢၤဒီး န့ၣ်လၢ ဟ့ၣ်ဂံၢ်ဟ့ၣ်ဘါလီၤလၢတၢ်သူၣ်ဝံၣ်သးဆၢဒီး ကွဲးတၢ်သူၣ်ဝံၣ်သးဆၢမ့ၢ်အါ, သးဝံၣ်မ့ၢ်အါ, ရၤလီၤမ့ၢ်အါ န့ၣ်လၢပှၤလၢဂဲၤစံၣ်ဂဲၤကတိၤလၢတၢ်ကစီၣ် ပာ်ဖျါထီၣ်တၢ်အိၣ်သး ပာ်ဖျါထီၣ်တၢ်လဲၤထီၣ်လဲၤထီ ပာ်ဖျါထီၣ်တၢ်အက့ၢ်အဂီၤ ပာ်ဖျါထီၣ်တၢ် အဒိဒ်သိးဒီးသရၣ်မၤတတၤ အဝဲလဲၤထံၣ်န့ၢ်ဝဲဒၣ် Somalia ဒီး Somaliland တၢ်ဂ့ၢ်တၢ်ကျိၤဝဲန့ၣ်န့ၣ် အထံရူၢ်ကီၢ်သဲးတၢ်အိၣ်သးဝဲန့ၣ်န့ၣ် ရၤလီၤဒုးသ့ၣ်ညါ ပဝဲနာ်က့ ပကဆဲးလဲၤန့ၢ်ကဒီးရၤလီၤ န့ၢ်ကဒီးတတီၤဒီး လၢတၢ်န့ၣ်အဃိတကတီၢ်ညါအံၤန့ၣ် ကၢ်ထီၣ်မုၢ်တနံၤဒီးဆူညါန့ၣ် ပကကတိၤဝဲဒၣ်တၢ်ကတိၤဒ်အံၤ ဒီးပကဆိကမိၣ်ဝဲဒၣ်တၢ်ဆိကမိၣ်ဒ်အံၤ လၢအမ့ၢ်ဝဲဒၣ်တၢ်ကသူၣ်ထီၣ်ထံသူၣ်ထီၣ်ကီၢ်ဒီး ပကမၤလၤကပီၤဘၣ်ဝဲဒၣ်တၢ်သဘျ့အမုၢ်နံၤ ပကစးထီၣ်မၤလၤကပီၤတၢ်သဘျ့အမုၢ်နံၤဖဲ 2025 လါယူၤ 14 သီ လၢကဟဲဝဲန့ၣ်န့ၣ် မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါဘၣ်လိာ်သးန့ၣ်လီၤ. ကၢ်ထီၣ်ဃီ ကၢ်ထီၣ်သ့လံ တလိၣ်အိၣ်ခိးမတၤနီတဂၤဂၤဘၣ် ကၢ်ထီၣ် ပကဂုာ်ကျဲးစၢး ပမ့ၢ်ကၢ်ထီၣ်န့ၣ် တၢ်မိၢ်လံၤမိၢ်ပှၢ်မ့ၢ်အိၣ်ဖျိအိၣ်ဖျါထီၣ်န့ၣ် ကယီကယီန့ၣ်န့ၣ် ပသုးမုၢ်သံၣ်ဘိယွၤ ပကမျၢၢ်ယွၤန့ၣ် ကဘၣ်အါထီၣ်ဆူမဲာ်ညါကွ့ၢ်ကွ့ၢ်လီၤ. မ့ၢ်တၢ်တဂၤမးလၢ အခီပညီခီန့ၣ် တလီၤကီထံလီၤကီကီၢ်ဘၣ်န့ၣ် မ့ၢ်အိၣ်နာ်က့ဒီးအဂၤလီၤ. ပှၤလၢအဝဲန့ၣ် ဒိၣ်ထီၣ်ဘၣ်လၢဒုၣ်ဒါ ထၢပူၤလၢဟိးတန့ၢ်ဝးတန့ၢ်ဘၣ်သ့ၣ်တဖၣ်န့ၣ်လီၤ. မ့မ့ၢ်ဒၣ်ပှၤလၢအိၣ်ဒီး အဝဲန့ၣ် အိၣ်ကၠီစုကၠံဒီးဒုၣ်ဒါသ့ၣ်တဖၣ်ခီဒီး ယနာ်လၢ အဝဲန့ၣ်လီၤကီထံလီၤကီကီၢ်အါဒၣ်တက့ၢ်လီၤမး. လၢတၢ်န့ၣ်အဃိဒီးတကတီၢ်ညါန့ၣ် အဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါလိာ်သးဒ်န့ၣ်လီၤ. ဘၣ်ဃးဒီးတၢ်ကလဲၤဟံးဝါန့ၣ် ပှၤမ့ၢ်ဂီၢ်စုဂီၢ်ခီၣ်ဒ်လဲၣ်ဒ်လဲၣ်နာ်က့န့ၣ်န့ၣ် တလိၣ်ကနၣ်ဃုာ်ဘၣ်. ပကမၤဒိးဝဲဒၣ် ပကကွၢ်လိန့ၢ်ဝဲဒၣ် Somaliland ဝဲအံၤ, ဖဲ Somaliland အကိတိာ်ခိၣ်ကျၢၢ်ဟဲလၢဒၣ် ဟံးဝါ White House Washington DC ဂၤန့ၣ် အဝဲန့ၣ် Somalia အပှၤ မၤသးဒ်သိးခဲခဲအံၤ KNU အပှၤန့ၣ် ဒုၣ်ဒွဲၣ်စံးအၢ တဲတရီတဲတပါ တဲဝဲလၢပှၤဒူၣ်န့ၣ် ပှၤပူထီၣ်လီထီၣ်တၢ် ပှၤတလူၤပိာ်မၤထွဲတၢ်သိၣ်တၢ်သီဘၣ် နာ်က့န့ၣ် အဝဲသ့ၣ်ဟဲလီၤ. အဝဲသ့ၣ်အတၢ်လိၣ်ဘၣ်န့ၣ် အဝဲသ့ၣ်ဟဲလီၤ. ဒ်န့ၣ်အသိးန့ၣ် ပဝဲနာ်က့ခဲခဲအံၤန့ၣ် လီၤဆီဆီဒၣ်တၢ် ကမျၢၢ်လၢအဆီၣ်ထွဲဝဲဒၣ် KTLA ကမျၢၢ်လၢအဆီၣ်ထွဲဝဲဒၣ် GOK အဝဲန့ၣ် ပှၤလၢလီၤကီထံလီၤကီကီၢ် အဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ်ကိးဂၤဒဲးန့ၣ် တၢ်မ့ၢ်ဂီၢ်စုဂီၢ်ခီၣ် အဝဲန့ၣ် ပဲာ်အၢပဲာ်သီလ့ပစီဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒိကနၣ်ဃုာ်တဂ့ၤ. တၢ်သ့ၣ်တဖၣ်န့ၣ် တမၤလဲၤထီၣ်လဲၤထီပှၤဘၣ်. လၢတၢ်န့ၣ်အဃိဒီးပကဘၣ် ထိၣ်တအၢပနၢ်, ပကဘၣ်ထိၣ်တအၢပနၢ်ဒီးပကဘၣ် မၤပတၢ်ဖံးတၢ်မၤ, ဆၢကတီၢ်မ့ၢ်တုၤဒီးပကလဲၤသကိးဃူဃူဖိးဖိး အါအါဂီၢ်ဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢလီၢ်ခံကတၢၢ်န့ၣ်လီၤ. လၢခံယွၤဆိၣ်ဂ့ၤပှၤလၢအကွၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ကတိၤဆၢဂ့ၤဆၢဝါလၢလီၢ်ခံန့ၣ်လီၤ. တၢ်ဘျုးလီၤ.